Our scripture reading for tonight's lesson is Mark 2, verses 13 through 17. တဟါညါအံၤ ကစၢ်ယွၤကလုၢ်ကထါလၢပကဖးဝဲဒၣ်လၢတၢ်မၤလိန့ၣ် လံာ်မၤကူးအဆၢဒိၣ် 2 အဆၢဖိ 13 တုၤလၢ 17. ဒီးဟးထီၣ်ကဒီးလၢပီၣ်လဲၣ်နံၤ, ဒီးပှၤဂီၢ်မုၢ်ခဲလၢာ်ဟဲဆူအအိၣ်, ဒီးအဝဲဒၣ်သိၣ်က့ၤသီက့ၤအီၤလီၤ. ဒီးလဲၤတၢ်, ဒီးထံၣ်စီၤအလဖဲအဖိခွါစီၤလ့ၤဝံတဂၤ, ဆ့ၣ်နီၤလၢပှၤဃ့သွဲအလီၢ်, ဒီးစံးဘၣ်အီၤ, ပိာ်ယခံတက့ၢ်. ဒီးဂဲၤဆၢထၢၣ်ပိာ်အခံလီၤ. ဒီးတၢ်မၤအသးလၢယ့ၣ်ၡူးဆ့ၣ်နီၤသန့ၤလၢအဝဲဒၣ်အဟံၣ်အဖၢမုၢ်ဒီး, ပှၤဃ့သွဲဒီးပှၤတၢ်ဒဲးဘးဖိအါဂၤဆ့ၣ်နီၤသန့ၤဃုာ်ဒီးအီၤ, ဒီးအပျဲၢ်အဘီၣ်လီၤ. အဂ့ၢ်ဒ်အံၤ, အိၣ်အါဂၤဒီးပိာ်အခံလီၤ. ဒီးတုၤပှၤကွဲးလံာ်ဒီးပှၤဖၤရံၤၡဲသ့ၣ်တဖၣ်ထံၣ်လၢအအီၣ်တၢ်ဒီးပှၤဃ့သွဲဒီးပှၤတၢ်ဒဲးဘးဖိဒီး, စံးဘၣ်အပျဲၢ်အဘီၣ်, အဝဲဒၣ်အီၣ်တၢ်အီတၢ်ဒီးပှၤဃ့သွဲဒီးပှၤတၢ်ဒဲးဘးဖိန့ၣ် ဘၣ်မနုၤလဲၣ်. ဒီးယ့ၣ်ၡူးနၢ်ဟူဒီးစံးဘၣ်အီၤ, ပှၤလၢအအိၣ်ဆူၣ်အိၣ်ချ့တဖၣ်န့ၣ် မၤကသံၣ်သရၣ်အလီၢ်တအိၣ်ဘၣ်, မ့ၢ်ပှၤလၢအမၤတကဲဘၣ်တဖၣ်န့ၣ်လီၤ. တမ့ၢ်ဘၣ်ယဟဲကိးက့ၤပှၤအတီအလိၤဘၣ်, မ့ၢ်ပှၤတၢ်ဒဲးဘးဖိလီၤ. So, have you ever wondered, will Jesus really save me? တဘျီတခီၣ်န့ၣ်နီၤ, နကဆိကမိၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်နီၤ မၤပူၤဖျဲးယၤနီၢ်နီၢ်စ့ၢ်ကီးဧါမး. Have you ever wondered in your heart, လၢနဆိကမိၣ်ဝဲဒၣ်လၢနသးပူၤတဘျီဘျီန့ၣ်ဧါ. Am I good enough to go to heaven? ယဂ့ၤဝဲဒၣ်နီၤ, လၢလီၢ်လီၢ်ဝဲဒၣ် လၢလၢလီၢ်လီၢ်လၢယကလဲၤထီၣ်ဝဲဒၣ်လၢမူခိၣ်ဘီမုၢ်န့ၣ်ဧါ. Or am I really the type of person that Jesus died on the cross to save? ယမ့ၢ်ဝဲဒၣ်ပှၤတဂၤလၢ ကစၢ်ယ့ၣ်ၡူးခရံာ်သံဝဲဒၣ်ဒီးမၤပူၤဖျဲးယၤလၢယတၢ်ဒဲးဘးန့ၣ်ဧါ. Or did Jesus just die for other people? မ့မ့ၢ်တခီန့ၣ်နီၤ, ကစၢ်ယ့ၣ်ၡူးခရံာ်သံဝဲဒၣ်လၢပှၤလၢအဂၤသ့ၣ်တဖၣ်အဂီၢ်လီၤဧါ. These are questions that many Christians struggle with. တၢ်သံကွၢ်သ့ၣ်တဖၣ်အံၤနီၤ, ပှၤခရံာ်ဖိအါဂၤဂဲၤပျုၢ်ဂဲၤဆှးဝဲဒၣ်. Why? ဘၣ်မနုၤအဃိလဲၣ်. Well, even though we might believe in Jesus Christ, we do not stop sinning. ပမ့ၢ်နာ်ဝဲဒၣ်ကစၢ်ယ့ၣ်ၡူးခရံာ်ဒၣ်လဲာ်န့ၣ်နီၤ, ဘၣ်ဆၣ်သနာ်က့န့ၣ်နီၤ, ပတဆိတ့ၢ်လၢပမၤတၢ်ဒဲးဘးဘၣ်. Most of us live two lives. ပဝဲဒၣ်အါဂၤန့ၣ်နီၤ, အါတက့ၢ်န့ၣ်နီၤ, ပအိၣ်မူဝဲဒၣ်လၢတၢ်အိၣ်မူခံမံၤ. In the one life, we go to church, we pray, and we do good to others. လၢတၢ်အိၣ်မူအဂၤတမံၤန့ၣ်နီၤ, ပလဲၤဝဲဒၣ်လၢတၢ်အိၣ်ဖှိၣ်ပူၤနီၤ, ပဘါထုကဖၣ်နီၤ, ပမၤတၢ်ဂ့ၤလၢပှၤဂၤအဂီၢ်. In the other life, we commit sins. လၢတၢ်အိၣ်မူလၢအဂၤတမံၤန့ၣ်နီၤ, ပမၤတၢ်ဒဲးဘး. We do things that leave us feeling ashamed. ပမၤတၢ်လၢအဝဲဒၣ် ဟ့ၣ်တ့ၢ်ပှၤလၢတၢ်မဲာ်တြီမဲာ်ဆှးမး. We do things that leave us feeling dirty. ပမၤတၢ်လၢနီၤ အဟ့ၣ်ပှၤနီၤ ဒ်သိးပတူၢ်ဘၣ်လၢ အဝဲမ့ၢ်ဝဲဒၣ်နီၤ တၢ်ဘၣ်အၢဘၣ်သီ. And I'm sure that we all have a list of sins that we have done that we are sure glad that other people don't know about. ပသ့ၣ်ညါလီၤတံၢ်လီၤန့ၣ်နီၤ, ပဝဲဒၣ်ခဲလၢာ်နီၤ, ပအိၣ်ဝဲဒၣ်ဒီးနီၤ တၢ်လၢပမၤအီၤသ့ၣ်တဖၣ်နီၤ, နယၢၤထီၣ်အမံၤသ့ၣ်တဖၣ်, နာ်က့ပတအဲၣ်ဒိးလၢပှၤဂၤသ့ၣ်ညါဝဲဒၣ်ဘၣ်မး. How do I know this? ယသ့ၣ်ညါဝဲတၢ်ဝဲအံၤန့ၣ်ဒ်လဲၣ်မး. Well, Romans 3 verse 23 says, "For all have sinned and fall short of the glory of God." မ့ၢ်လၢလံာ်ရိမ့ၤအဆၢဒိၣ် 3 အဆၢဖိ 23 န့ၣ် စံးဝဲဒ်အံၤ, အဂ့ၢ်ဒ်အံၤ, ပှၤခဲလၢာ်မၤတၢ်ဒဲးဘးဒီးတချုးန့ၢ်ဘၣ်ယွၤအလၤကပီၤဘၣ်. But God knows everything. ဘၣ်ဆၣ်နာ်က့ ကစၢ်ယွၤသ့ၣ်ညါဝဲဒၣ်တၢ်ခဲလၢာ်ခဲဆ့န့ၣ်လီၤ. Psalm 139 verse 2 says, "You know when I sit down and when I rise up, you discern my thoughts from afar." လံာ်ထါစံးထီၣ်ပတြၢၤ 139 အဆၢဖိ 2 န့ၣ် စံးဝဲဒ်အံၤနီၤ, ယွၤဧၢ, ဃုကွၢ်ထံယၤဒီးနသ့ၣ်ညါယၤလီၤ. ယဆ့ၣ်နီၤဒီးယဂဲၤဆၢထၢၣ်န့ၣ် နသ့ၣ်ညါလီၤ. နနၢ်ပၢၢ်ယတၢ်ဆိကမိၣ်လၢအယံၤလီၤ. Verse 4 says, "Even before a word is on my tongue, behold, O Lord, you know it altogether." လၢအဆၢဖိ 4 န့ၣ် စံးဝဲဒ်အံၤ, အဂ့ၢ်ဒ်အံၤ, ကွၢ်ကွၢ်, ယွၤဧၢ, တၢ်ကတိၤလၢယပျ့ၤအလိၤန့ၣ်, လၢနတသ့ၣ်ညါဘၣ်န့ၣ် တအိၣ်ဘၣ်နီတထံၣ်ဘၣ်. God knows everything, then he knows our dirty sins as well. ကစၢ်ယွၤမ့ၢ်သ့ၣ်ညါဝဲဒၣ်တၢ်ခဲလၢာ်ခဲဆ့န့ၣ်နီၤ, အန့ၣ်ဒီးအဝဲဒၣ်သ့ၣ်ညါဝဲဒၣ်ပတၢ်ဒဲးဘးလၢအဘၣ်အၢဘၣ်သီသ့ၣ်တဖၣ်စ့ၢ်ကီးန့ၣ်လီၤ. And if God knows how bad our sins are, then God would never let us into heaven, we reason. ပဆိကမိၣ်ဝဲဒၣ်နီၤ ကစၢ်ယွၤမ့ၢ်သ့ၣ်ညါဝဲဒၣ်လၢနီၤ ပတၢ်ဒဲးဘးသ့ၣ်တဖၣ်အၢဒၣ်ထဲလဲၣ်နီၤ အဃိန့ၣ်ဒီးကစၢ်ယွၤနီၤ တဒုးလဲၤနုာ်ပှၤလၢမူခိၣ်ဘီမုၢ်နီတဘျီဘၣ်. There are others who try to forget their sins. ဒီးပှၤလၢအဂုၤအဂၤသ့ၣ်တဖၣ်န့ၣ်နီၤ ဂုာ်ကျဲးစၢးဒ်သိးကသးပ့ၤနီၣ်ကွံာ်ဝဲဒၣ်တၢ်ဒဲးဘးသ့ၣ်တဖၣ်. They try not to think of them. အဝဲဂုာ်ကျဲးစၢးဒ်သိးသုတဆိကမိၣ်ဝဲဘၣ်. They're confident that they believe in Jesus Christ. အဝဲသ့ၣ်တဖၣ်အိၣ်ဝဲဒၣ်ဒီးတၢ်သူၣ်ဂၢၢ်သးကျၢၤလၢအနာ်ဝဲဒၣ်ကစၢ်ယ့ၣ်ၡူးခရံာ်. They are certain that they are going to heaven. အဝဲသ့ၣ်တဖၣ်သ့ၣ်ညါလီၤတံၢ်ဝဲဒၣ်လၢအကလဲၤထီၣ်ဝဲဒၣ်လၢမူခိၣ်ဘီမုၢ်. And how can they say that they are so certain? လၢအဝဲသ့ၣ်တဖၣ်သ့ၣ်ညါဝဲဒၣ်လၢ အသ့ၣ်ညါဝဲတၢ်အံၤလီၤတံၢ်လီၤဆဲးန့ၣ်ဒ်လဲၣ်. Well, they think like this. အဝဲသ့ၣ်တဖၣ်နီၤ ဆိကမိၣ်ဝဲဒၣ်တၢ်ဒ်အံၤ. There's a group of good people that goes to heaven. အဝဲတဲဝဲဒၣ်လၢနီၤ ပှၤအိၣ်ဝဲဒၣ်လၢနီၤ အဂ့ၤတဖုန့ၣ်နီၤ အဝဲသ့ၣ်တဖၣ်လဲၤထီၣ်ဘၣ်ဝဲဒၣ်လၢမူခိၣ်. And there's a group of bad people who go to hell. ဒီးအိၣ်ဝဲဒၣ်ဒီးပှၤလၢအအၢတဖုနီၤ ပှၤလၢအအၢတဖုန့ၣ်နီၤ အဝဲသ့ၣ်တဖၣ်ကလဲၤလီၤတဲာ်ဝဲဒၣ်လၢလရာ်ပူၤ. So long as I am better than all the bad people, and I am as good as all the other good people, then I will go to heaven. ယမ့ၢ်ဂ့ၤဝဲဒၣ်ဒ်သိးလၢနီၤ အဝဲတခါန့ၣ် ယမ့ၢ်ဂ့ၤဒိၣ်န့ၢ်ဝဲဒၣ် အဝဲတခါန့ၣ်န့ၣ် ပှၤလၢအအၢသ့ၣ်တဖၣ်နီၤ ဘျီန့ၣ်န့ၣ်နီၤ ကဲဝဲဒၣ်လၢအဝဲတခါန့ၣ်န့ၣ် ယမ့ၢ်ဒ်သိးဝဲဒၣ်ဒီးပှၤလၢအဂ့ၤသ့ၣ်တဖၣ်န့ၣ်နီၤ ယကလဲၤထီၣ်ဝဲဒၣ်လၢမူခိၣ်န့ၣ်လီၤ. So they look at other people. ဘျီန့ၣ်အဝဲသ့ၣ်တဖၣ်ကွၢ်ဝဲဒၣ်လၢပှၤဂုၤအဂၤသ့ၣ်တဖၣ်. If they see weaknesses and failures of other Christians, then they figure they have permission to have the same weaknesses and failures. အဝဲသ့ၣ်တဖၣ်မ့ၢ်ထံၣ်ဝဲဒၣ်ပှၤခရံာ်ဖိလၢအဂၤသ့ၣ်တဖၣ်အိၣ်ဝဲဒၣ်ဒီးတၢ်လီၤတဲာ်ဒီးတၢ်ဂံၢ်စၢ်ဘါစၢ်န့ၣ်နီၤ အဝဲသ့ၣ်တဖၣ်ဆိကမိၣ်ဝဲဒၣ်လၢအဝဲသ့ၣ်တဖၣ်န့ၣ် အိၣ်ဝဲဒၣ်ဒီးအခွဲးအယာ်လၢအိၣ်ဝဲဒၣ်ဒီး အဝဲတၢ်လီၤတူာ်လီၤကာ်ဒီး တၢ်လီၤတဲာ်ဒီးတၢ်ဂံၢ်စၢ်ဘါစၢ်ဒ်သိးအဝဲသ့ၣ်တဖၣ်န့ၣ်သ့လီၤ. They look at people who are not Christians and they reason that it's a good thing that they're not as bad as those people. အဝဲသ့ၣ်တဖၣ်ကွၢ်ဝဲဒၣ်လၢနီၤ ပှၤသ့ၣ်တဖၣ်လၢတမ့ၢ်ဝဲဒၣ်ပှၤခရံာ်ဖိဘၣ်ဘၣ်ဒီး အဝဲသ့ၣ်တဖၣ်န့ၣ် တဲဝဲဒၣ်လၢ တၢ်ဂ့ၤဝဲဒၣ်တမံၤလၢနီၤ ယတအၢထဲသိးဒီးပှၤသ့ၣ်တဖၣ်န့ၣ်ဘၣ်မး. That's how many people think. တၢ်ဝဲန့ၣ်နီၤ မ့ၢ်ဝဲဒၣ်လၢပှၤအါဂၤဆိကမိၣ်ဝဲဒၣ်. But is that how Jesus thinks? တၢ်ဝဲအံၤန့ၣ်နီၤ ကစၢ်ယ့ၣ်ၡူးခရံာ်ဆိကမိၣ်ဝဲဒၣ်တၢ်ဒ်န့ၣ်ဧါ. In this passage, we read how Jesus thinks. လၢလံာ်စီဆှံအဆၢလၢပဖးမုၢ်ကၢၢ်န့ၣ်နီၤ ပဖးဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ်ဆိကမိၣ်ဝဲဒၣ်တၢ်ဒ်လဲၣ်န့ၣ်လီၤ. So tonight's message is entitled, What Kind of People Does Jesus Bring into His Kingdom? တဟါညါအံၤနီၤ ပကမၤလိဝဲဒၣ်နီၤ တၢ်ဂ့ၢ်ခိၣ်တီလၢအမ့ၢ်ဝဲဒၣ် ပှၤဒ်လဲၣ်သ့ၣ်တဖၣ်လၢကစၢ်ယ့ၣ်ၡူးခရံာ်ဟဲကွဲနုာ်ဝဲဒၣ်လၢအဘီအမုၢ်ပူၤလဲၣ်. As we read through the book of Mark, we read that there were always crowds of people that followed Jesus. ဒ်ပဖးဖျိဝဲဒၣ်လံာ်မၤကူးအသိးန့ၣ်နီၤ ထီဘိန့ၣ် ပဖးဘၣ်ဝဲဒၣ်လၢ ပှၤဂီၢ်မုၢ်နီၤ အါဂၤန့ၣ်နီၤ ပှၤအါအါဂီၢ်န့ၣ်နီၤ အဝဲသ့ၣ်တဖၣ်ပိာ်ဝဲဒၣ်ကစၢ်ယ့ၣ်ၡူးခရံာ်ခံန့ၣ်လီၤ. They listened to him teach the people. အဝဲသ့ၣ်တဖၣ်နီၤ ဒိကနၣ်ဝဲဒၣ်လၢအဝဲဒၣ်သိၣ်လိဝဲဒၣ်ပှၤဂီၢ်မုၢ်. In our passage, Jesus is still in his hometown of Capernaum. လၢဖးဒၣ်လံာ်စီဆှံအပူၤနီၤ ကစၢ်ယ့ၣ်ၡူးခရံာ်အိၣ်ဒံးဝဲဒၣ်လၢအနီၢ်ကစၢ်ဒၣ်ဝဲအဝ့ၢ်နီၤ လၢကပ့ၤရနၤ. Crowd of people follows Jesus. ပှၤဂီၢ်မုၢ်ဖးဒိၣ်တဖုနီၤ ပိာ်ဝဲဒၣ်ကစၢ်ယ့ၣ်ၡူးခရံာ်ခံ. Jesus is walking along the Sea of Galilee. ကစၢ်ယ့ၣ်ၡူးခရံာ်နီၤ အဝဲဒၣ်ဟးဝဲဒၣ်လၢပီၣ်လဲၣ်ကၤလံၤလါကၢၢ်ခိၣ်. Jesus did what he loved to do. ကစၢ်ယ့ၣ်ၡူးခရံာ်မၤဝဲဒၣ်တၢ်လၢအအဲၣ်ဒိးမၤဝဲန့ၣ်လီၤ. He taught the people. အဝဲသိၣ်လိဝဲဒၣ်ပှၤဂီၢ်မုၢ်န့ၣ်လီၤ. As he walks along the seashore, there is one person who is not following Jesus. ဖဲလၢအဝဲဒၣ်လဲၤတၢ်လၢပီၣ်လဲၣ်န့ၣ်နီၤ ပီၣ်လဲၣ်ကၢၢ်ခိၣ်အခါန့ၣ်နီၤ ပှၤအိၣ်ဝဲဒၣ်တဂၤနီၤ လၢအဝဲဒၣ်တပိာ်ဝဲဒၣ်ကစၢ်ယ့ၣ်ၡူးခရံာ်ခံဘၣ်. He is in the crowd, but he is not a part of the crowd. အဝဲဒၣ်အိၣ်ဝဲဒၣ်လၢပှၤဂီၢ်မုၢ်အကျါဘၣ်ဆၣ်သနာ်က့နီၤ အဝဲဒၣ်တပာ်ဃုာ်ပာ်ဂီၢ်ဝဲဒၣ်ဒီးပှၤဂီၢ်မုၢ်ဘၣ်. Why? ဘၣ်မနုၤလဲၣ်. Because there's a small building over there. မ့ၢ်လၢနီၤ တၢ်သူၣ်ထီၣ်ဆံးဆံးဖိအိၣ်ဝဲဒၣ်ဖဲန့ၣ်တဖျၢၣ်. The crowd of people walk around this building on both sides. ပှၤဂီၢ်မုၢ်နီၤ လၢအအါအါဂီၢ်ဂီၢ်န့ၣ်နီၤ အဝဲသ့ၣ်တဖၣ်နီၤ လဲၤတရံးဝဲဒၣ်တၢ်သူၣ်ထီၣ်နီၤ လၢခံကပၤလၢာ်. There's a man sitting in front of the building. ဘျီန့ၣ်ပှၤအိၣ်ဝဲဒၣ်တဂၤနီၤ ပှၤပိာ်ခွါတဂၤဝဲဆ့ၣ်နီၤဝဲဒၣ်လၢတၢ်သူၣ်ထီၣ်ဝဲန့ၣ်အမဲာ်ညါ. He's not part of the crowd. အဝဲဒၣ်တပာ်ဝဲဒၣ်လၢပှၤဂီၢ်မုၢ်အကျါဘၣ်. He just watches the crowd go by. အဝဲဒၣ်ကွၢ်ဝဲဒၣ်ပှၤဂီၢ်မုၢ်လဲၤဝဲဒၣ်န့ၣ် တၢ်န့ၣ် ခီပညီန့ၣ် ဟဲခီဂာ်ဝဲဒၣ်တၢ်န့ၣ်. The crowd keeps walking in order to stay close to Jesus. ပှၤဂီၢ်မုၢ်န့ၣ်နီၤ အဝဲသ့ၣ်တဖၣ်ဆဲးလဲၤတၢ်ဒ်သိးလၢအဝဲသ့ၣ်တဖၣ်ကအိၣ်ဘူးဘၣ်ဝဲဒၣ်ဒီးကစၢ်ယ့ၣ်ၡူးခရံာ်. The man does not move. မ့မ့ၢ်လၢပှၤဝဲန့ၣ်နီၤ အဝဲဒၣ်တဟူးတဝးဘၣ်, အိၣ်ဖဲန့ၣ်အဂၢၢ်တပၢၢ်. He does not come close to Jesus. အဝဲတဟဲဘူးထီၣ်ဒီးကစၢ်ယ့ၣ်ၡူးခရံာ်ဘၣ်. Who is this man? ပှၤဝဲန့ၣ်မ့ၢ်မတၤလဲၣ်. His name is Levi, son of Alphaeus. အမံၤမ့ၢ်ဝဲဒၣ်စီၤလ့ၤဝံလၢအမ့ၢ်ဝဲဒၣ်စီၤအလဖဲအဖိခွါ. There is a disciple who is known as James, son of Alphaeus. ဒီးကစၢ်ယ့ၣ်ၡူးခရံာ်အပျဲၢ်အဘီၣ်အကျါတဂၤလၢအမံၤမ့ၢ်ဝဲဒၣ်နီၤ, အထီဘိဘၣ်တၢ်သ့ၣ်ညါအီၤလၢအမ့ၢ်ဝဲဒၣ်စီၤယၤကိာ် လၢအမ့ၢ်ဝဲဒၣ်စီၤအလဖဲအဖိခွါ. He was always called that in order that he would not be confused with James, the brother of John. အဝဲဒၣ်ထီဘိန့ၣ်ဘၣ်တၢ်ကိးအီၤလၢစီၤအလဖဲအဖိခွါမး ဒ်သိးလၢအဝဲတဘၣ်တၢ်သုတသ့ၣ်ညါအီၤ ၡိၣ်ဃုာ်ဒီးအီၤလၢစီၤယၤကိာ်လၢအမ့ၢ်ဝဲဒၣ်စီၤယိၤဟၣ်ဒီပုၢ်ဝဲၢ်ဘၣ်. If Levi and James are sons of the same man named Alphaeus, then they would be brothers. လၢစီၤလ့ၤဝံဒီးစီၤယၤကိာ်နီၤ, အပၢ်မ့မ့ၢ်ဝဲဒၣ်တဂၤဃီနီၤ, အမ့ၢ်ဝဲဒၣ်လၢအဝဲစီၤအလဖဲအဖိခွါမး, အဝဲသ့ၣ်တဖၣ်န့ၣ်မ့ၢ်ဝဲဒၣ်ဒီပုၢ်ဝဲၢ်ခွါမး. In the book of Matthew, he is called by his other name, Matthew. လၢလံာ်နီၤ လံာ်မးသဲအပူၤန့ၣ်နီၤ, အဝဲဘၣ်တၢ်ကိးအီၤလၢအမံၤလၢအဂၤတယုၢ်နီၤ လၢအမ့ၢ်ဝဲဒၣ်စီၤမးသဲန့ၣ်လီၤ. This was the same Matthew who was a disciple of Jesus. ပှၤဝဲန့ၣ်နီၤ မ့ၢ်ဝဲဒၣ်စီၤမးသဲတဂၤဃီလၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်, and wrote the Gospel of Matthew. ဒီးပှၤလၢအကွဲးဝဲဒၣ်လံာ်တၢ်သးခုကစီၣ်လံာ်မးသဲန့ၣ်လီၤ. The most important thing the Bible tells us about Levi is that he was a tax collector. တၢ်လၢအရ့ဒိၣ်ကတၢၢ်လၢလံာ်စီဆှံတဲပှၤဘၣ်ဃးလၢစီၤလ့ၤဝံအဂ့ၢ်န့ၣ်နီၤ အဝဲဒၣ်မ့ၢ်ဝဲဒၣ်ပှၤဃ့သွဲန့ၣ်လီၤ. He was sitting at a tax booth. အဝဲဒၣ်ဆ့ၣ်နီၤဝဲဒၣ်လၢပှၤဃ့ဝဲဒၣ်တၢ်ခိတၢ်သွဲအလီၢ်. This was a place where they would stop people and charge them tax on the items they were transporting. တၢ်လီၢ်ဖဲန့ၣ်မ့ၢ်ဝဲဒၣ်တၢ်လီၢ်လၢနီၤ အဝဲသ့ၣ်တဖၣ်နီၤ ဆ့ၣ်နီၤဝဲဒၣ်ဘျီဒီးခိးဝဲဒၣ် ပတုာ်ဝဲဒၣ်ပှၤသ့ၣ်တဖၣ်လၢအဆှၢထီၣ်ဆှၢလီၤတၢ်ဖိတၢ်လံၤဘျီန့ၣ်နီၤ အဝဲသ့ၣ်တဖၣ်ထၢဝဲဒၣ်တၢ်ခိတၢ်သွဲအပှ့ၤမး. It's important to understand how tax collection worked. တၢ်ရ့ဒိၣ်ဝဲဒၣ်လၢပကဘၣ်နၢ်ပၢၢ်ဝဲဒၣ်လၢနီၤ တၢ်ထၢဖှိၣ်ဝဲဒၣ်တၢ်ခိတၢ်သွဲန့ၣ် မၤတၢ်ဒ်လဲၣ်မး လၢစိဖဲန့ၣ်. At this time, Israel was part of the Roman Empire. လၢဆၢကတီၢ်ဝဲခဲန့ၣ်နီၤ ပှၤအံၣ်စရ့လးဖိန့ၣ်နီၤ ကီၢ်အံၣ်စရ့လးန့ၣ်နီၤ အဝဲသ့ၣ်တဖၣ်နီၤ ဘၣ်ဃးဝဲဒၣ်ဒီးရိမ့ၤဘီမုၢ်တၢ်ပၢဖီလာ်န့ၣ်လီၤ. Rome did not send tax collectors all the way from Rome to collect taxes. ရိမ့ၤန့ၣ်နီၤ အဝဲတဆှၢလီၤဝဲဒၣ်နီၤ ပှၤထၢတၢ်ခိတၢ်သွဲသ့ၣ်တဖၣ်နီၤ ပှၤဃ့သွဲသ့ၣ်တဖၣ်လၢကဟဲဝဲဒၣ်လၢ အဝဲရိမ့ၤလၢကထၢဖှိၣ်ဝဲဒၣ်တၢ်ခိတၢ်သွဲန့ၣ်ဘၣ်. Instead, they would allow companies to bid on how much taxes they would raise. မ့မ့ၢ်တခီန့ၣ်နီၤ အဝဲသ့ၣ်တဖၣ်နီၤ ပျဲဝဲဒၣ်လၢ အဝဲ company သ့ၣ်တဖၣ်နီၤ လၢအဝဲသ့ၣ်တဖၣ်ကပြၢလိာ်အသးဒ်သိးလၢ အဝဲသ့ၣ်တဖၣ်နီၤ ကမၤဝဲဒၣ် ကထၢဝဲဒၣ်တၢ်ခိတၢ်သွဲကန့ၢ်ဝဲဒၣ်ဆံးအါလဲၣ်မး. The company that promised to collect the most taxes would be allowed to collect the taxes in an area. အဝဲတခါန့ၣ်နီၤ company လၢအဝဲသ့ၣ်တဖၣ်နီၤ အၢၣ်လီၤအီလီၤဝဲဒၣ်လၢကထၢဖှိၣ်ဝဲဒၣ် အဝဲတၢ်ခိတၢ်သွဲနီၤ မ့ၢ်န့ၢ်အါကတၢၢ်တဖုန့ၣ်နီၤ တၢ်ဟ့ၣ်အခွဲးလၢအဝဲသ့ၣ်တဖၣ် ကထၢဝဲဒၣ်တၢ်ခိတၢ်သွဲလၢအဟီၣ်ကဝီၤပူၤဒီးကပာ်တ့ၢ်ဃာ်ဝဲဒၣ်လၢအနီၢ်ကစၢ်အဂီၢ်မး. If they collected more taxes than they promised Rome that they would collect, then they got to keep the extra for themselves. အဝဲသ့ၣ်တဖၣ်နီၤ မ့ၢ်ထၢဖှိၣ်ဝဲဒၣ်တၢ်ခိတၢ်သွဲနီၤ အါန့ၢ်ဝဲဒၣ်လၢအဝဲဒၣ်အၢၣ်လီၤအီလီၤဝဲဒၣ်လၢ အဝဲရိမ့ၤနီၤ လၢအဝဲဒၣ်ကထၢဖှိၣ်ဝဲဒၣ်န့ၣ်နီၤ တၢ်လၢအထၢဖှိၣ်ဝဲဒၣ်လၢ အအိၣ်အါန့ၢ်ဒံးအလီၢ်သ့ၣ်တဖၣ် လၢအကြၢးထၢဖှိၣ်ဝဲအါန့ၢ်အလီၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ပာ်ဃာ်ဝဲဒၣ်လၢအနီၢ်ကစၢ်ဒၣ်ဝဲအဂီၢ်သ့မး. These tax collectors became very cruel men. ကဲဝဲဒၣ်ပှၤထၢတၢ်ခိတၢ်သွဲသ့ၣ်တဖၣ်အံၤနီၤ ပှၤဃ့သွဲဖိသ့ၣ်တဖၣ်အံၤနီၤ အဝဲသ့ၣ်တဖၣ် ကဲထီၣ်ဝဲဒၣ်ပှၤသ့ၣ်တဖၣ်လၢအရၢၢ်စၢၤဒိၣ်မး. They were known for their dishonesty. ဘၣ်တၢ်သ့ၣ်ညါလၢအဝဲသ့ၣ်တဖၣ် မ့ၢ်ဝဲဒၣ်ပှၤတတီတလိၤဘၣ်မး. That's why John the Baptist told the tax collectors, "Collect no more than you are authorized to do." Luke 3, verse 13. အဝဲလၢတၢ်န့ၣ်အဃိန့ၣ်နီၤ, စီၤယိၤဟၣ်ဘျၢတၢ်နီၤ အဝဲဒၣ်စံးဘၣ်ဝဲဒၣ်ပှၤဃ့သွဲဖိသ့ၣ်တဖၣ်နီၤ, ဒီးအဝဲဒၣ်စံးဘၣ်အီၤ သုထံၣ်န့ၢ်တၢ်အါန့ၢ်တၢ်မၤလိာ်သုန့ၣ်တဂ့ၤမး, လၢလံာ်လူၤကၣ်အဆၢဒိၣ် 3 အဆၢဖိ 13. Tax collectors normally collected more taxes than they were supposed to collect. ပှၤဃ့သွဲဖိသ့ၣ်တဖၣ်န့ၣ်နီၤ ညီနုၢ်န့ၣ် အဝဲသ့ၣ်တဖၣ်နီၤ ထၢဖှိၣ်ဝဲဒၣ်တၢ်ခိတၢ်သွဲန့ၣ် အါဒိၣ်န့ၢ်ဒံးဝဲဒၣ်လၢ အဝဲသ့ၣ်တဖၣ်ကဘၣ်ထၢဝဲအလီၢ်မး. People don't like to pay tax. ပှၤဂီၢ်မုၢ်တအဲၣ်ဒိးဟ့ၣ်ဝဲဒၣ်တၢ်ခိတၢ်သွဲဘၣ်. We don't mind giving our money to someone if we have a choice. ခီပညီန့ၣ် ပကဟ့ၣ်ဝဲဒၣ်စ့လၢပှၤဂုၤပှၤဂၤန့ၣ်နီၤ အဝဲတခါန့ၣ်န့ၣ် ကဲဝဲဒၣ်လၢပဟ့ၣ်သ့မး ပမိၣ်သးဟ့ၣ်, ပမ့ၢ်မိၣ်သးဟ့ၣ်ခါန့ၣ် လၢပနီၢ်ကစၢ်ဒၣ်ဝဲ ပတၢ်ဃုထၢဒၣ်ဝဲမး. We don't mind giving money to people if we get something in return. ခီပညီန့ၣ် ပတဟံးဝဲဒၣ် အဝဲတခါန့ၣ်န့ၣ် တၢ်အဒူၣ်အဆၢဘၣ်နီၤ ဒ်သိးလၢပှၤတဂၤနီၤ ပမ့ၢ်ဟ့ၣ်အီၤတၢ်ဘျီန့ၣ်န့ၣ် ပဟ့ၣ်အီၤစ့ဘျီဒီး အဝဲဒၣ်ဟ့ၣ်ကဒါခံက့ၤပှၤန့ၣ်. But no one has a choice about taxes. ဘၣ်ဆၣ်နာ်က့န့ၣ်နီၤ လၢတၢ်ခိတၢ်သွဲအီၤန့ၣ်ဧါ ကဲဝဲဒၣ်လၢပှၤတအိၣ်ဝဲဒၣ်ဒီးကနီၢ်ကစၢ်ဒၣ်တၢ်ဃုထၢနီတဂၤဘၣ်မး. You have to pay. နကဘၣ်ဟ့ၣ်ဝဲဒၣ်တၢ်ခိတၢ်သွဲန့ၣ်လီၤ. You don't get anything in return for your taxes. တဒိးန့ၢ်ဘၣ်က့ၤဝဲဒၣ်တၢ်ဟ့ၣ်ကဒါက့ၤနၤနီတမံၤဘၣ်လၢနတၢ်ခိတၢ်သွဲန့ၣ်. The government doesn't even thank you. အဝဲပဒိၣ်နီၤ တတဲနၤဒၣ်လဲာ်လၢတၢ်ဘျုးဘၣ်. So no person likes paying tax. လၢတၢ်န့ၣ်အဃိန့ၣ်နီၤ ပှၤတအဲၣ်ဒိးဟ့ၣ်ဝဲဒၣ်တၢ်ခိတၢ်သွဲနီတဂၤဘၣ်. No person loves tax collectors. ပှၤတအဲၣ်ဝဲဒၣ် ပှၤဃ့သွဲဖိနီတဂၤဘၣ်မး. The Jews didn't like tax collectors either. ပှၤယူဒၤဖိသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်တဘၣ်သူၣ်ဘၣ်သးဝဲဒၣ်ပှၤ တအဲၣ်ဝဲဒၣ်ပှၤဃ့သွဲဖိသ့ၣ်တဖၣ်ဘၣ်. They didn't like to pay taxes. အဝဲသ့ၣ်တဖၣ်တအဲၣ်ဒိးဟ့ၣ်တၢ်ခိတၢ်သွဲသ့ၣ်တဖၣ်ဘၣ်. They didn't like to deal with corrupt tax collectors. အဝဲသ့ၣ်တဖၣ်တအဲၣ်ဒိးမၤဃုာ်မၤဂီၤတၢ်ဒီး ပှၤဃ့သွဲဖိလၢအအီၣ်တူၢ်အီၣ်ကလီအီၣ်ကဘျံးကဘျၣ်တၢ်သ့ၣ်တဖၣ် လၢတတီတလိၤသ့ၣ်တဖၣ်အံၤဘၣ်. But what made them especially upset was that their taxes would go to Rome. ဘၣ်ဆၣ်နာ်က့နီၤ တၢ်လၢအဒုးသးထီၣ်ဒိၣ်ဒိၣ်ကလဲာ်တမံၤအံၤန့ၣ်နီၤ လၢအဝဲသ့ၣ်တဖၣ်တၢ်ခိတၢ်သွဲန့ၣ် လဲၤဝဲဒၣ်လၢရိမ့ၤမး. The Jews did not like the Romans. ပှၤယူဒၤဖိသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်တအဲၣ်ဝဲဒၣ်ပှၤရိမ့ၤဖိသ့ၣ်တဖၣ်ဘၣ်. They wanted to be ruled by a king who was a descendant of David. အဝဲသ့ၣ်တဖၣ်အဲၣ်ဒိးဝဲဒၣ်လၢ အဝဲတၢ်ကပၢအီၤလၢအနီၢ်ကစၢ်ဒၣ်ဝဲအစီၤပၤနီၤ, လၢစီၤပၤလၢအဟဲလီၤစၢၤလၢစီၤဒၤဝံးမး. They didn't want to send their money to the emperor in Rome. အဝဲသ့ၣ်တဖၣ်တအဲၣ်ဒိးဆှၢဝဲဒၣ်စ့နီၤ လၢဘီမုၢ်စီၤပၤလၢရိမ့ၤန့ၣ်ဘၣ်. They did not like it that the emperor sent his legions of soldiers to march through their land. အဝဲသ့ၣ်နီၤ တဘၣ်သးဝဲဒၣ်လၢနီၤ ဘီမုၢ်စီၤပၤဆှၢလီၤဝဲဒၣ်သုးမုၢ်သံၣ်ဘိသ့ၣ်တဖၣ်လၢဟဲဒီး အဝဲလဲၤတၢ်လၢ ခီပညီန့ၣ်ဟဲဒီး ဟဲထီၣ်လဲၤတၢ်လၢအထံအကီၢ်ပူၤဘၣ်. They hated to see the emperor's image on the Roman coins. အဝဲသ့ၣ်တဖၣ်သးဟ့ဝဲဒၣ်လၢအထံၣ်ဝဲဒၣ်နီၤ ဘီမုၢ်စီၤပၤအဂီၤလၢအအိၣ်ဝဲဒၣ်လၢစ့အလိၤမး. So when their fellow Jews got a job collecting taxes for the Romans, they hated it. လၢတၢ်န့ၣ်အဃိန့ၣ်နီၤ ဖဲလၢအဒီသကိးလၢပှၤယူဒၤဖိသ့ၣ်တဖၣ်နီၤ ဒိးန့ၢ်ဘၣ်ဝဲဒၣ်တၢ်မၤလၢအကဘၣ်ထၢဝဲဒၣ်တၢ်ခိတၢ်သွဲနီၤ လၢအဝဲတခါန့ၣ် ပှၤရိမ့ၤဖိသ့ၣ်တဖၣ်အဂီၢ်န့ၣ်နီၤ အဝဲသ့ၣ်တဖၣ်န့ၣ်သးဟ့ဝဲဒၣ်တၢ်အံၤဒိၣ်မးန့ၣ်လီၤ. Tax collectors were seen as bad people. ပှၤဃ့သွဲဖိသ့ၣ်တဖၣ်န့ၣ်နီၤ ဘၣ်တၢ်ထံၣ်အီၤလၢအမ့ၢ်ဝဲဒၣ်ပှၤလၢ ပှၤသ့ၣ်တဖၣ်လၢအအၢဒိၣ်မးန့ၣ်လီၤ. That's why we see that expression, tax collectors and sinners. လၢတၢ်န့ၣ်အဃိန့ၣ်နီၤ ပထံၣ်ဝဲဒၣ်လၢတၢ်ယၢၤထီၣ်ဝဲဒၣ်တလီၢ်လီၢ်လီၤနီၤ လၢအမ့ၢ်ဝဲဒၣ်နီၤ ပှၤဃ့သွဲဖိဒီးပှၤတၢ်ဒဲးဘးဖိသ့ၣ်တဖၣ်မး. Tax collectors were seen by the people to be as bad as sinners. ပှၤဃ့သွဲဖိသ့ၣ်တဖၣ်န့ၣ်နီၤ ဘၣ်တၢ်ထံၣ်န့ၢ်အီၤလၢ ပှၤဂီၢ်မုၢ်ထံၣ်အီၤလၢနီၤ အဝဲသ့ၣ်တဖၣ်မ့ၢ်ဝဲဒၣ်လၢပှၤလၢအအၢဝဲဒၣ်ဒ်သိးပှၤတၢ်ဒဲးဘးဖိသ့ၣ်တဖၣ်အသိးန့ၣ်လီၤ. They were seen as people who didn't truly belong to the nation of Israel because of their sinfulness. အဝဲသ့ၣ်တဖၣ်ဘၣ်တၢ်ထံၣ်လၢအမ့ၢ်ပှၤသ့ၣ်တဖၣ်လၢနီၤ အတ ဘၣ်ဃးဝဲဒၣ်လၢပှၤအံၣ်စရ့လးဖိ အကလုာ်နီၢ်နီၢ်ဘၣ်နီၤ, မ့ၢ်လၢအဝဲသ့ၣ်တဖၣ်နီၤ အတၢ်ဒဲး အပှဲၤဝဲဒၣ်ဒီးတၢ်ဒဲးဘးအဃိန့ၣ်လီၤ. It was very surprising that Jesus called Levi to follow him. မ့ၢ်တၢ်လၢအလီၤကမၢကမၣ်ဒိၣ်မးလၢ ယ့ၣ်ၡူးနီၤ ကိးထီၣ်ဝဲဒၣ်စီၤလ့ဝံလၢအကပိာ်အခံန့ၣ်လီၤ. Levi was not the type of person you would expect Jesus to call as his disciple. စီၤလ့ဝံန့ၣ်နီၤ အဝဲဒၣ်မ့ၢ်ဝဲဒၣ်ပှၤတဂၤနီၤ လၢပှၤတကလုာ်နီၤ လၢအမ့ၢ်ဝဲဒၣ်ပှၤလၢတမုၢ်လၢ်ဝဲဒၣ်လၢကစၢ်ယ့ၣ်ၡူးခရံာ်ကကိးထီၣ်လၢအကမ့ၢ်ဝဲဒၣ်အပျဲၢ်အဘီၣ်န့ၣ်ဘၣ်. If you're a leader in the government or in the military, how do you choose people to be leaders under you? နမ့မ့ၢ်ဝဲဒၣ်နီၤ အဝဲခိၣ်နၢ်လၢပဒိၣ်အတၢ်ပၢ မ့တမ့ၢ်အီၤဒီးကဲဝဲဒၣ်လၢသုးမုၢ်နီၤ အတၢ်ပၢပီၣ်လဲၣ်, နကဃုထၢထီၣ်ဝဲဒၣ်နီၤ နခိၣ်နနၢ်လၢအကအိၣ်ဝဲဒၣ်လၢနဖီလာ်န့ၣ်ဒ်လဲၣ်မး. Usually, one of the most important things you would look for in a person is loyalty. ညီနုၢ်န့ၣ်နီၤ ကဲဝဲဒၣ်တၢ်လၢအရ့ဒိၣ်ကတၢၢ်နီၤ လၢပှၤလၢနကဃုထၢအီၤနီၤ လၢအကကဲဝဲဒၣ် နခိၣ်နၢ်တဂၤန့ၣ်နီၤ အဝဲကမ့ၢ်ဝဲဒၣ်နီၤ အတၢ်သူၣ်တီသးရၤမး. But Levi wasn't loyal. ဘၣ်ဆၣ်ဒီးနီၤ စီၤလ့ဝံန့ၣ်နီၤ အဝဲတအိၣ်ဒီးတၢ်သူၣ်တီသးရၤဘၣ်. He was not loyal to the Jews. အဝဲဒၣ်တသူၣ်တီသးရၤဒီးပှၤယူဒၤဖိသ့ၣ်တဖၣ်ဘၣ်. He had become a tax collector and collected taxes for Rome. အဝဲဒၣ်ကဲထီၣ်ဝဲဒၣ်ပှၤဃ့သွဲဖိနီၤ ဒီးအဝဲဒၣ်ပာ်ထၢဝဲဒၣ်တၢ်ခိတၢ်သွဲလၢပှၤရိမ့ၤဖိအဂီၢ်. He wasn't loyal to Jesus either. အဝဲဒၣ်နီၤ တသူၣ်တီသးရၤဒီးကစၢ်ယ့ၣ်ၡူးခရံာ်စ့ၢ်ကီးဘၣ်. There's a crowd of people following Jesus. ကဲဝဲဒၣ်ပှၤဂီၢ်မုၢ်ဒီတဖုညါပိာ်ဝဲဒၣ်ကစၢ်ယ့ၣ်ၡူးခရံာ်ခံ. I'm sure many of them were loyal followers. ယသ့ၣ်ညါလီၤတံၢ်လၢနီၤ အဝဲသ့ၣ်တနီၤန့ၣ် အဝဲသ့ၣ်အါဂၤန့ၣ်နီၤ မ့ၢ်ဝဲဒၣ်ပှၤသ့ၣ်တဖၣ်လၢအသူၣ်တီသးရၤလၢအမ့ၢ်ဝဲဒၣ်ပှၤပိာ်ကစၢ်ယ့ၣ်ၡူးခရံာ်ခံ. But Levi was the only person who showed no loyalty at all. ဘၣ်ဆၣ်န့ၣ်က့ စီၤလ့ဝံန့ၣ် အဝဲဒၣ်မ့ၢ်ဝဲဒၣ်ပှၤထဲတဂၤဧိၤလၢအတဒုးန့ၢ်ဝဲဒၣ် အတၢ်သူၣ်တီသးရၤလ့ၤတက့ၢ်ဘၣ်. A leader might choose someone because of his education. ခိၣ်နၢ်တဂၤနီၤ အဝဲဒၣ်ဃုထၢထီၣ်ဝဲဒၣ် ပှၤတဂၤလၢအကမ့ၢ်ဝဲဒၣ်ခိၣ်နၢ်န့ၣ်နီၤ ကဃုထၢဝဲဒၣ်လၢအဝဲအတၢ်ကူၣ်ဘၣ်ကူၣ်သ့. But Levi was not educated. ဘၣ်ဆၣ်ဒီးနီၤ စီၤလ့ဝံန့ၣ် အဝဲဒၣ်တမ့ၢ်ဝဲဒၣ်ပှၤကူၣ်ဘၣ်ကူၣ်သ့ဘၣ်. He did not study the Jewish law like the scribes and the Pharisees. အဝဲဒၣ်နီၤ တမၤလိဝဲဒၣ်ပှၤယူဒၤဖိအတၢ်သိၣ်တၢ်သီဒ်အမ့ၢ်ဝဲဒၣ်ပှၤကွဲးလံာ်သ့ၣ်တဖၣ်ဒီးပှၤဖၤရံၤၡဲသ့ၣ်တဖၣ်န့ၣ်ဘၣ်. Nor did he follow Jesus and listen to Jesus' teaching. ဒီးအဝဲဒၣ်တပိာ်ဝဲဒၣ်ကစၢ်ယ့ၣ်ၡူးခရံာ်အခံဒီးဒိကနၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်သိၣ်လိသီလိန့ၣ်ဘၣ်. A leader might choose someone to be a leader because of what we call connections. ကဲဝဲဒၣ်လၢအခိၣ်နၢ်တဂၤနီၤ အဝဲဒၣ်ကဃုထၢဝဲဒၣ် အခိၣ်နၢ်တဂၤ ဒ်သိးလၢ ခီပညီပှၤတဂၤန့ၣ်ကအိၣ်ဝဲဒၣ်ဒီး ခီပညီတၢ် connections နီၤ တၢ်ဘျးစဲလိာ်သးဒီးပှၤဂုၤပှၤဂၤသ့ၣ်တဖၣ်. So a leader would choose someone to be a leader if he knew all the important people. ခိၣ်နၢ်တဂၤအဝဲဃုထၢထီၣ်ဝဲဒၣ်ပှၤတဂၤလၢအကဲထီၣ်ခိၣ်နၢ် ဒ်သိးပှၤတဂၤန့ၣ်မ့ၢ်သ့ၣ်ညါဝဲဒၣ် ပှၤလၢအရ့ဒိၣ်သ့ၣ်တဖၣ်. He has to have the respect of all the important people. အဝဲဒၣ်ကဘၣ်အိၣ်ဝဲဒၣ်ဒီးတၢ်ယူးယီၣ်ပာ်ကဲလၢပှၤလၢအရ့ဒိၣ်သ့ၣ်တဖၣ်. But Levi was a tax collector. ဘၣ်ဆၣ်ဒီးနီၤ စီၤလ့ဝံန့ၣ် အဝဲဒၣ်မ့ၢ်ဝဲဒၣ်ပှၤဃ့သွဲဖိ. He did not have the respect of the important people among the Jews. အဝဲဒၣ်နီၤ ပှၤယူဒၤဖိလၢအရ့ဒိၣ်သ့ၣ်တဖၣ်န့ၣ်နီၤ တဟ့ၣ်ဝဲဒၣ်တၢ်ယူးယီၣ်ပာ်ကဲလၢစီၤလ့ဝံဘၣ်. Levi is the last person that we would expect Jesus to call as his disciple. စီၤလ့ဝံန့ၣ်နီၤ မ့ၢ်ဝဲဒၣ်ပှၤတဂၤလၢပမုၢ်လၢ်လၢနီၤ မ့ၢ်ဝဲဒၣ်ပှၤလၢလီၢ်ခံကတၢၢ်တဂၤလၢကစၢ်ယ့ၣ်ၡူးခရံာ်ကကိးလၢအမ့ၢ်ဝဲဒၣ်အပျဲၢ်အဘီၣ်န့ၣ်လီၤ. So why did Jesus call Levi? လၢတၢ်န့ၣ်အဃိ ဘၣ်မနုၤလၢကစၢ်ယ့ၣ်ၡူးခရံာ်ကိးထီၣ်ဝဲဒၣ်စီၤလ့ဝံန့ၣ်လဲၣ်. This was grace. တၢ်ဝဲန့ၣ်မ့ၢ်ဝဲဒၣ်တၢ်ဘျုးတၢ်ဖှိၣ်န့ၣ်လီၤ. Levi did not deserve to be called. စီၤလ့ဝံနီၤ အဝဲဒၣ်တထဲတတၢ်ဝဲဒၣ်လၢကစၢ်ယ့ၣ်ၡူးခရံာ်ကကိးအီၤန့ၣ်ဘၣ်. God called him anyway. ကစၢ်ယွၤကိးအီၤ ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ယွၤကိးအီၤန့ၣ်လီၤ. So why did Levi obey Jesus? ဘၣ်မနုၤလၢစီၤလ့ဝံဒိကနၣ်ဝဲဒၣ်ယ့ၣ်ၡူးန့ၣ်လဲၣ်. All we can say is that the Holy Spirit changed his heart. တၢ်လၢပတဲအီၤသ့ဝဲဒၣ်ခဲလၢာ်န့ၣ် မ့ၢ်ဝဲဒၣ်လၢသးစီဆှံလဲလိာ်ကွံာ်ဝဲဒၣ်အသးန့ၣ်လီၤ. 1 Corinthians 2 verse 14 says, The natural person does not accept the things of the Spirit of God, for they are folly to him, and he is not able to understand them because they are spiritually discerned. လၢလံာ် 1 ကရံၣ်သူး အဆၢဒိၣ် 2 အဆၢဖိ 14 န့ၣ်စံးဝဲဒၣ်, ဘၣ်ဆၣ်ဒီးပှၤနီၢ်ခိဖိတတူၢ်လိာ်ဘၣ်တၢ်ဘၣ်ဃးဒီးယွၤအသးဘၣ်. အဂ့ၢ်ဒ်အံၤ, မ့ၢ်တၢ်ကလီကလီလၢအမဲာ်ညါ, ဒီးသ့ၣ်ညါဝဲတသ့ဘၣ်. အဂ့ၢ်ဒ်အံၤ, ပသ့ၣ်ညါအီၤလၢသးနံၣ်အဃိလီၤ. Levi could not and would not obey Jesus if the Holy Spirit did not change his heart. စီၤလ့ဝံနီၤ, အဝဲဒၣ်ဒိကနၣ်ဝဲတသ့ဘၣ်နီၤ, အဝဲဒၣ်တဒိကနၣ်ဝဲဒၣ်ဘၣ်နီၤ, မ့တမ့ၢ်လၢယွၤသးစီဆှံလဲလိာ်ကွံာ်ဝဲဒၣ်အသးန့ၣ်. But Jesus doesn't just change Levi's heart. ဘၣ်ဆၣ်ဒီးနီၤ, ယ့ၣ်ၡူးနီၤ, တမ့ၢ်ထဲန့ၣ်လၢအဆီတလဲဝဲဒၣ်စီၤလ့ဝံအသးန့ၣ်ဘၣ်. Jesus also died for Levi. ကစၢ်ယ့ၣ်ၡူးခရံာ်သ့ဝဲဒၣ်လၢစီၤလ့ဝံအဂီၢ်စ့ၢ်ကီးန့ၣ်လီၤ. Jesus can save anybody. ကစၢ်ယ့ၣ်ၡူးခရံာ်မၤပူၤဖျဲးဝဲဒၣ်ပှၤတဂၤလၢ်လၢ်သ့ဝဲဒၣ်န့ၣ်လီၤ. Jesus can save this tax collector. ယ့ၣ်ၡူးနီၤ, မၤပူၤဖျဲးဝဲဒၣ်ပှၤက့ၤသွဲတဂၤအံၤသ့ဝဲဒၣ်န့ၣ်လီၤ. Perhaps he was greedy. ဘၣ်သ့ၣ်လၢအဝဲဒၣ်ကမ့ၢ်ဝဲဒၣ်ပှၤလၢသးလီသးကွံတအါ. Perhaps he was a traitor to his people. အဝဲဒၣ်ကမ့ၢ်ဝဲဒၣ်ပှၤလၢအဆါလီၤကွံာ်ဝဲဒၣ်အပှၤဂီၢ်မုၢ်. Perhaps he was the type of person who loved money more than God. အဝဲကမ့ၢ်ဝဲဒၣ်ပှၤတဂၤလၢအအဲၣ်ဝဲဒၣ်ကစၢ်, အအဲၣ်ဝဲဒၣ်နီၤ, စ့အါဒိၣ်န့ၢ်ဝဲဒၣ်အဲၣ်ဝဲဒၣ်ကစၢ်ယွၤ. Perhaps he was the type of person you would not expect to be a leader in Jesus' kingdom. ဘၣ်သ့ၣ်နီၤလၢအဝဲကမ့ၢ်ဝဲဒၣ်ပှၤတဂၤလၢနီၤ, နတမုၢ်လၢ်လၢကကဲထီၣ်ဝဲဒၣ်ခိၣ်နၢ်လၢကစၢ်ယ့ၣ်ၡူးခရံာ်အဘီအမုၢ်ပူၤန့ၣ်ဘၣ်. Jesus died for him despite these things. ယ့ၣ်ၡူးသံဝဲဒၣ်လၢအဂီၢ်နီၤ, လၢတၢ်သ့ၣ်တဖၣ်ခဲလၢာ်ခဲဆ့ဒၣ်လဲာ်န့ၣ်လီၤ. The Gospel of Mark was written in Rome. လံာ်တၢ်သးခုကစီၣ်လံာ်မၢ်ကူးန့ၣ်နီၤ, ဘၣ်တၢ်ကွဲးအီၤလၢဝ့ၢ်ရိမ့ၤပူၤန့ၣ်လီၤ. There were many people in the church in Rome who were not Jews. ပှၤအါဂၤနီၤ, လၢအိၣ်ဝဲဒၣ်လၢရိမ့ၤတၢ်အိၣ်ဖှိၣ်ပူၤန့ၣ်နီၤ, အဝဲသ့ၣ်တဖၣ်တမ့ၢ်ဝဲဒၣ်ပှၤယူဒၤဖိဘၣ်. It was a great comfort for them that they did not have to be faithful Jews in order to be invited into Jesus' kingdom. နီၤ, တၢ်ဝဲန့ၣ်မ့ၢ်ဝဲဒၣ်နီၤ, တၢ်မၤမုာ်ထီၣ်ဖးဒိၣ်လၢအဝဲသ့ၣ်တဖၣ်အဂီၢ်နီၤ, လၢအဝဲသ့ၣ်တဖၣ်နီၤ, တမ့ၢ်ဝဲဒၣ်ပှၤယူဒၤဖိလၢအသူၣ်တီသးတီဘၣ်နီၤ, လၢကဘၣ်တၢ်ကွဲမုာ်အီၤလၢယွၤအဘီအမုၢ်ပူၤန့ၣ်နီၤ, အတလိၣ်ဘၣ်လၢအကဘၣ်မ့ၢ်ဝဲဒၣ်ပှၤယူဒၤဖိလၢအသူၣ်တီသးတီဘၣ်မး. Levi was not a faithful Jew. စီၤလ့ဝံနီၤ, အဝဲဒၣ်တမ့ၢ်ဝဲဒၣ်ပှၤယူဒၤဖိလၢအသူၣ်တီသးတီဒီးပှၤယူဒၤဖိဘၣ်. Many new Christians in the Roman church were not Jews. ပှၤခရံာ်ဖိလၢအသီလၢရိမ့ၤတၢ်အိၣ်ဖှိၣ်ပူၤသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ်နီၤ, တမ့ၢ်ဝဲဒၣ်ပှၤယူဒၤဖိဘၣ်. Yet they were welcomed into Jesus' kingdom. ဘၣ်ဆၣ်သနာ်က့နီၤ, အဝဲသ့ၣ်တဖၣ်တၢ်တူၢ်လိာ်မုာ်အီၤလၢကစၢ်ယ့ၣ်ၡူးခရံာ်အဘီအမုၢ်ပူၤန့ၣ်လီၤ. The next thing Levi does is interesting. တၢ်ဆူညါတမံၤလၢစီၤလ့ဝံမၤဝဲန့ၣ် မ့ၢ်တၢ်လၢအလီၤစ့ဝံၤစါဖဲအံၤ. He does not walk away from his friends and his co-workers and forget about them. အဝဲဒၣ်နီၤ, တဟးယံာ်ကွံာ်ဝဲဒၣ်ဒီးအတံၤသကိးဒီးအတံၤသကိးလီၢ်လံၤနီၤ, ဒီးပှၤမၤသကိးတၢ်ဖိသ့ၣ်တဖၣ် ဘျီန့ၣ် ကတဲတၢ်လၢအသးပ့ၤနီၣ်ကွံာ်အီၤ ဟးသဒၣ်ကွံာ်အဝဲသ့ၣ်န့ၣ်ဘၣ်. He goes back to them. အဝဲက့ၤကဒါက့ၤဝဲဒၣ်ဆူအဝဲသ့ၣ်တဖၣ်အအိၣ်. He invites Jesus to come to his house for dinner. အဝဲဒၣ်ကွဲမုာ်ဝဲဒၣ်ကစၢ်ယ့ၣ်ၡူးခရံာ်လၢအကဟဲဝဲဒၣ်လၢအဟံၣ်လၢဟါခီတၢ်အီၣ်အဂီၢ်န့ၣ်လီၤ. He invites all the tax collectors he knows to come and listen to Jesus. အဝဲဒၣ်ကွဲမုာ်ဝဲဒၣ်ပှၤဃ့သွဲသ့ၣ်တဖၣ်ခဲလၢာ်ခဲဆ့နီၤ, လၢအသ့ၣ်ညါဝဲဒၣ်နီၤ, လၢကဟဲဒီးကဒိကနၣ်ဝဲဒၣ်ယ့ၣ်ၡူးန့ၣ်လီၤ. The man who didn't follow Jesus now invites his friends to come and hear Jesus. ပှၤတဂၤလၢအဝဲဒၣ်တပိာ်ဝဲဒၣ်ယ့ၣ်ၡူးအခံဘၣ်နီၤ, ဘၣ်ဆၣ်ဒီးခဲအံၤန့ၣ်နီၤ, အဝဲဒၣ်ကွဲမုာ်ဝဲဒၣ်အတံၤသကိးသ့ၣ်တဖၣ်လၢကဟဲဒီးဒိကနၣ်ဝဲဒၣ်ယ့ၣ်ၡူးန့ၣ်လီၤ. Two even more amazing things happen. တၢ်လၢအလီၤလိၢ်လီၤလးလီၤကမၢကမၣ်ခံမံၤမၤအသးဖဲအံၤ. First, many people came. တၢ်တၢတမံၤန့ၣ်နီၤ, ပှၤအါဂၤဟဲဝဲဒၣ်. Our text mentions twice that there were many people. အဝဲလံာ်စီဆှံအဆၢယၢၤထီၣ်ဝဲဒၣ်ခံဘျီနီၤ, လၢပှၤဟဲဝဲဒၣ်အါဂၤမး. So Levi must have invited the entire Capernaum tax collection company over for supper that night. လၢစီၤလ့ဝံနီၤ, အဝဲဒၣ် ကကွဲမုာ်ဝဲဒၣ်နီၤ ပှၤဃ့သွဲဖိအ company လၢကပ့ၤရနီၤအပူၤနီၤ, လၢ company ဒီ company ညါနီၤ, လၢအဟံၣ်ပူၤလၢတနၤညါန့ၣ်မး. Second, they followed Jesus. တၢ်ခံမံၤတမံၤနီၤ အဝဲသ့ၣ်တဖၣ်ပိာ်ဝဲဒၣ်ယ့ၣ်ၡူးခံန့ၣ်လီၤ. This is important. တၢ်ဝဲန့ၣ်မ့ၢ်တၢ်လၢအရ့ဒိၣ်. The tax collectors heard Jesus' teaching and did not reject it. ပှၤဃ့သွဲဖိသ့ၣ်တဖၣ် အဝဲသ့ၣ်တဖၣ်နၢ်ဟူဝဲဒၣ်ကစၢ်ယ့ၣ်ၡူးခရံာ်သိၣ်လိသီလိတၢ်ဒီး အဝဲသ့ၣ်တဖၣ်တသမၢကွံာ်ဝဲဒၣ်တၢ်သိၣ်လိသီလိဘၣ်. They listened to Jesus. အဝဲသ့ၣ်တဖၣ်ဒိကနၣ်ဝဲဒၣ်ယ့ၣ်ၡူးန့ၣ်လီၤ. They were learning from Jesus. အဝဲသ့ၣ်တဖၣ်မၤလိတၢ်လၢကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. Just as the crowd followed Jesus at the beginning of our reading, so the tax collectors were now people who were following Jesus as well. ဒ်သိးနီၤ ပှၤဂီၢ်မုၢ်သ့ၣ်တဖၣ် အဝဲသ့ၣ်တဖၣ်ပိာ်ဝဲဒၣ်ကစၢ်ယ့ၣ်ၡူးခရံာ်နီၤ, အခံလၢဖဲလၢပဖးလံာ်စီဆှံအဆိကတၢၢ်မုၢ်ကၢၢ်န့ၣ်နီၤ, ဖဲအံၤန့ၣ်နီၤ ပှၤဃ့သွဲဖိသ့ၣ်တဖၣ်န့ၣ်နီၤ ခဲအံၤန့ၣ် အဝဲသ့ၣ်တဖၣ် မ့ၢ်ဒၣ်ပှၤသ့ၣ်တဖၣ်လၢအပိာ်ဝဲဒၣ်ကစၢ်ယ့ၣ်ၡူးခရံာ်ခံန့ၣ်လီၤ. This sounds good, doesn't it? တၢ်ဝဲန့ၣ်နီၤ သီၣ်တမုာ်ယၤ, တဂ့ၤယၤ. But there were some outside Levi's house who weren't happy. ဘၣ်ဆၣ်သနာ်က့နီၤ ပှၤအိၣ်ဝဲဒၣ်တနီၤလၢအအိၣ်ဝဲဒၣ်လၢစီၤလ့ၤဝံအဟံၣ်ချၢဃ့နီၤ အဝဲသ့ၣ်တဖၣ်န့ၣ် တသးခုဝဲဘၣ်. The scribes who belonged to the Jewish group, the Pharisees, were not happy. ပှၤကွဲးလံာ်သ့ၣ်တဖၣ်နီၤ လၢအဘၣ်ဃးဝဲဒၣ်ဒီးပှၤယူဒၤဖိအကရူၢ်လၢဘၣ်တၢ်ကိးလၢပှၤဖၤရံၤၡဲသ့ၣ်တဖၣ်န့ၣ် အဝဲသ့ၣ်တဖၣ်တသးခုဘၣ်. What was their problem? အဝဲသ့ၣ်တဖၣ်တၢ်ကီတၢ်ခဲမ့ၢ်တၢ်မနုၤလဲၣ်. Jesus eats with tax collectors and sinners, verse 16. အဆၢဖိ 16 နီၤ, ယ့ၣ်ၡူးနီၤ အီၣ်တၢ်ဒီးပှၤဃ့သွဲဖိသ့ၣ်တဖၣ်ဒီးပှၤတၢ်ဒဲးဘးဖိသ့ၣ်တဖၣ်န့ၣ်လီၤ. The Jews in those days were very careful to keep themselves pure. ပှၤယူဒၤဖိလၢမုၢ်မဆါတနံၤအဝဲန့ၣ်နီၤ အဝဲသ့ၣ်တဖၣ် ပလီၢ်အသးဒိၣ်မးလၢအဝဲသ့ၣ်တဖၣ်ကပာ်အသးလၢတၢ်ကဆှီန့ၣ်လီၤ. They believed that God called them to keep themselves pure. အဝဲသ့ၣ်တဖၣ်နာ်ဝဲဒၣ်လၢကစၢ်ယွၤကိးအဝဲသ့ၣ်လၢအဝဲသ့ၣ်တဖၣ် ကပာ်အသးလၢတၢ်ကမၤကဆှီအသးန့ၣ်လီၤ. This meant that they had to stay away from people who were not pure. အခီပညီလၢအဝဲသ့ၣ်တဖၣ်နီၤ ကဘၣ်အိၣ်ယံၤကွံာ်ဝဲဒၣ်ဒီးပှၤသ့ၣ်တဖၣ်လၢအတကဆှီဘၣ်. We read in Acts 10, verse 28, "And Peter said to them, 'You yourselves know how unlawful it is for a Jew to associate with or to visit anyone of another nation, but God has shown me that I should not call any person common or unclean.'" ဒီးစံးဘၣ်ပှၤတဖၣ်န့ၣ်, သုသ့ၣ်ညါလၢပှၤယူဒၤဖိရ့လိာ်အသးဒီးပှၤကလုာ်အဂၤမ့ၢ်ဂ့ၤ, လဲၤနုာ်ဝဲဆူအအိၣ်မ့ၢ်ဂ့ၤ, တဂ့ၤတဘၣ်ဘၣ်လီၤ. ဘၣ်ဆၣ်ဒီးယွၤဒုးနဲၣ်ယၤ လၢယတဂ့ၤကိးဘၣ်ပှၤကညီလၢတၢ်တစီတဆှံဘၣ်, ဒီးတၢ်တကဆှီဘၣ်နီတဂၤဘၣ်လီၤ. လံာ်မၤတၢ် အဆၢဒိၣ် 10 အဆၢဖိ 28. So the same rules would have applied to the tax collectors. တၢ်သိၣ်တၢ်သီဝဲန့ၣ်နီၤ အဝဲမ့ၢ်တၢ်လၢအလီၤဘၣ်စ့ၢ်ကီးဒီးပှၤဃ့သွဲဖိသ့ၣ်တဖၣ်ဒ်န့ၣ်လီၤ. Because they worked for the Romans, the Jewish leaders thought that they were as bad as the Romans. မ့ၢ်လၢအဝဲသ့ၣ်တဖၣ်နီၤ မၤတၢ်လၢပှၤရိမ့ၤဖိသ့ၣ်တဖၣ်အဂီၢ်အဃိန့ၣ်နီၤ ပှၤယူဒၤဖိခိၣ်နၢ်သ့ၣ်တဖၣ်ဆိကမိၣ်ဝဲဒၣ်လၢအဝဲသ့ၣ်တဖၣ်အၢဝဲဒၣ်ဒ်သိးပှၤရိမ့ၤဖိသ့ၣ်တဖၣ်အသိး. Notice that expression, tax collectors and sinners. ခဲန့ၣ်နီၤ တိၢ်နီၣ်လၢနီၤ တၢ်သူဝဲဒၣ်နီၤ လၢတၢ်ယၢၤထီၣ်ဖဲဖဲအံၤန့ၣ်နီၤ ကိးဝဲဒၣ်လၢ ပှၤဃ့သွဲဖိသ့ၣ်တဖၣ်ဒီးပှၤတၢ်ဒဲးဘးဖိသ့ၣ်တဖၣ်. This shows that they thought of tax collectors as sinners. တၢ်ဝဲန့ၣ်ဒုးနဲၣ်ဝဲဒၣ်လၢအဝဲသ့ၣ်တဖၣ်ဆိကမိၣ်ဝဲဒၣ်လၢပှၤဃ့သွဲဖိသ့ၣ်တဖၣ်န့ၣ် မ့ၢ်ဝဲဒၣ်ဒ်ပှၤတၢ်ဒဲးဘးဖိသ့ၣ်တဖၣ်အသိး. They thought of tax collectors as Jews who had fallen away and were no longer part of God's holy people. အဝဲသ့ၣ်တဖၣ်ဆိကမိၣ်ဝဲဒၣ်ပှၤဃ့သွဲဖိသ့ၣ်တဖၣ် ဒ်အမ့ၢ်ဝဲဒၣ်ပှၤယူဒၤဖိသ့ၣ်တဖၣ်လၢ အဟးယံၤကွံာ်ဝဲဒၣ်ဒီး ပှၤယူဒၤဖိအကလုာ်နီၤ လၢအဝဲသ့ၣ်တဖၣ်နီၤ တဘၣ်ထွဲဘၣ်ဃးလၢၤဝဲဒၣ်ဒီး အဝဲယွၤပှၤဂီၢ်မုၢ်စီဆှံလၢၤဘၣ်. So they thought that Jesus, being a teacher, would never want to be seen together with tax collectors. လၢတၢ်န့ၣ်အဃိ အဝဲသ့ၣ်တဖၣ်ဆိကမိၣ်ဝဲဒၣ်လၢနီၤ ယ့ၣ်ၡူးနီၤ အဝဲဒၣ်မ့ၢ်ဝဲဒၣ်ပှၤသိၣ်လိတၢ်တဂၤနီၤ အဝဲဒၣ်နီၤ တအဲၣ်ဒိးဝဲဒၣ်လၢတၢ်ကထံၣ်န့ၢ်အီၤလၢ အကအိၣ်ဝဲဒၣ်တပူၤဃီဒီးပှၤဃ့သွဲသ့ၣ်တဖၣ်ဘၣ်မး. When they saw Jesus eating with tax collectors, they didn't like it. ဖဲလၢအဝဲသ့ၣ်တဖၣ်ထံၣ်ဝဲဒၣ်ယ့ၣ်ၡူးအီၣ်သကိးတၢ်ဒီးပှၤဃ့သွဲဖိသ့ၣ်တဖၣ်န့ၣ်နီၤ, အဝဲသ့ၣ်တဘၣ်သူၣ်ဘၣ်သးဝဲဘၣ်. Did the Jews have any good reasons for this? ပှၤယူဒၤဖိသ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်ဂ့ၢ်လၢအဂ့ၤလၢတၢ်ဝဲအံၤတမံၤမံၤန့ၣ်ဧါ. The Bible does warn us not to associate with wicked people. လံာ်စီဆှံသိၣ်လိပှၤလၢနီၤ ပသုတရ့လိာ်ဘၣ်ထွဲပသးဒီးပှၤအၢပှၤသီပှၤတီလိၤသ့ၣ်တဖၣ်ဘၣ်. The Apostle Paul warns us not to associate with people who live in a sinful way. တၢ်မၢဖိစီၤပီလူးနီၤ အဝဲဟ့ၣ်ပလီၢ်ပှၤန့ၣ်နီၤ ပသုတရ့လိာ်မုာ်လိာ်ဒီးပှၤသ့ၣ်တဖၣ်လၢအအိၣ်မူဝဲဒၣ်လၢ အကျဲလၢအပှဲၤဝဲဒၣ်ဒီးတၢ်ဒဲးဘးန့ၣ်ဘၣ်. In 1 Corinthians 5, verse 11, he writes, "But now I am writing to you not to associate with anyone who bears the name of brother if he is guilty of sexual immorality or greed, or is an idolater, a reviler, a drunkard, or a swindler, not even to eat with such a one." လၢလံာ် 1 ကရံၣ်သူး အဆၢဒိၣ် 5 အဆၢဖိ 11 န့ၣ်, မ့မ့ၢ်ခဲကနံၣ်အံၤ ယကွဲးန့ၢ်သုပှၤလၢဘၣ်တၢ်ကိးအီၤလၢဒီပုၢ်ဝဲၢ်တဂၤဂၤ, မ့မ့ၢ်ပှၤမၤကမၣ်ပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤသးကွံစ့မ့ၢ်ဂ့ၤ, ပှၤဘါတၢ်ဂီၤမ့ၢ်ဂ့ၤ, ပှၤဒုးဒွဲၣ်တၢ်မ့ၢ်ဂ့ၤ, ပှၤအီသံးမ့ၢ်ဂ့ၤ, ပှၤအီၣ်ကဘျံးကဘျၣ်တၢ်မ့ၢ်ဂ့ၤ, သုတရ့လိာ်သုသးဒီးအီၤတဂ့ၤ, အီၣ်ဃုာ်ဒၣ်လဲာ်ဒီးပှၤဒ်န့ၣ်အသိးတဂၤတဂ့ၤ. Or 1 Corinthians 15, verse 33. Do not be deceived. Bad company corrupts good morals. လၢ 1 ကရံၣ်သူး အဆၢဒိၣ် 15 အဆၢဖိ 33 န့ၣ် စံးဝဲဒ်အံၤ, သုတလီလီၤသုသးတဂ့ၤ, တၢ်ရ့လိာ်လၢအအၢအသီန့ၣ် မၤအၢလီၤတၢ်အလုၢ်အလၢ်လၢအဂ့ၤတဖၣ်လီၤ. Why does the Bible say this? ဘၣ်မနုၤလၢလံာ်စီဆှံစံးဝဲဒ်အံၤလဲၣ်. We do have to be careful about the company we keep. ပကဘၣ်ပလီၢ်ပသးလၢနီၤ တၢ်ပတံၤပသကိးလၢအအိၣ်ဒီးပှၤ. If we associate with people who are wicked, we might become wicked. ပမ့ၢ်ရ့လိာ်ဘၣ်ထွဲပသးဒီးပှၤတတီတလိၤသ့ၣ်တဖၣ်နီၤ, ပကကဲထီၣ်ဝဲဒၣ်ပှၤတတီတလိၤသ့ၣ်တဖၣ်. Even if we associate with wicked people in order to change them, we have to be careful. ပမ့ၢ်ရ့လိာ်ဘၣ်ထွဲပသးဒီးပှၤအၢပှၤသီပှၤတီတလိၤသ့ၣ်တဖၣ်ဒၣ်လဲာ်ဘၣ်နီၤ, ဒ်သိးလၢပကလဲလိာ်အီၤဘၣ်နီၤ, ပဆိကမိၣ်လၢပကလဲလိာ်အီၤမး, ပကဆီတလဲအီၤမး, အဝဲတခါန့ၣ် ပကဘၣ်ပလီၢ်ပသးဒိၣ်မးန့ၣ်လီၤ. If we are not strong in our faith, we might become wicked instead of changing the wicked to become better. ပကကဲထီၣ်ဝဲဒၣ်နီၤ ပှၤတတီတလိၤသ့ၣ်တဖၣ်နီၤ လၢပမ့ၢ်ကဲဒၣ်လၢအဝဲတခါန့ၣ် ပမ့ၢ်အဲၣ်ဒိးဆီတလဲဝဲဒၣ်ပှၤတတီတလိၤသ့ၣ်တဖၣ်နီၤ လၢပတၢ်နာ်မ့ၢ်တဆူၣ်ဘၣ်န့ၣ်နီၤ ပကကဲထီၣ်ဝဲဒၣ် လၢပကဆီတလဲအီၤအလီၢ်န့ၣ်နီၤ ပကကဲထီၣ်ဝဲဒၣ်ပှၤသ့ၣ်တဖၣ်လၢအတတီတလိၤဒ်သိးမး. Paul is also saying that we cannot tolerate people who are openly sinful in our churches. စီၤပီလူးစံးစ့ၢ်ကီးဝဲဒၣ်လၢနီၤ ပပျဲနုာ်ဝဲဒၣ်ပှၤသ့ၣ်တဖၣ် ပတူၢ်လိာ်ဝဲဒၣ်ပှၤသ့ၣ်တဖၣ်လၢအအိၣ်မူဝဲဒၣ်လၢတၢ်ဒဲးဘးအပူၤနီၤ အိၣ်မူဖျီဖျီဖျါဖျါလၢတၢ်ဒဲးဘးအပူၤနီၤ လၢတၢ်အိၣ်ဖှိၣ်ပူၤန့ၣ်တသ့ဘၣ်. We cannot tolerate the sexually immoral, the drunkards, or the swindlers. ပပျဲနုာ်တူၢ်လိာ်ဝဲဒၣ်နီၤ ပှၤသ့ၣ်တဖၣ်လၢအဝဲမုၣ်ခွါတၢ်ကလုာ်ကလိၤမ့ၢ်ဂ့ၤနီၤ ပှၤအီမူၤအသးလၢပှၤမဲာ်ဟံးနၤကၤမ့ၢ်ဂ့ၤနီၤ ဒီးပှၤလၢအဝဲလံၣ်အီၣ်လီအီၣ်တၢ်မ့ၢ်ဂ့ၤသ့ၣ်တဖၣ်န့ၣ် ဟဲအိၣ်နုာ်လၢပကျါတသ့ဘၣ်မး. We're not talking about people who confess their sins and want forgiveness. ခဲန့ၣ်ပတတဲဝဲဒၣ်ပှၤသ့ၣ်တဖၣ်လၢနီၤ အဝဲသ့ၣ်တဖၣ်အၢၣ်လီၤအီလီၤဝဲဒၣ်တၢ်ဒဲးဘးဒီးအဝဲသ့ၣ်တဖၣ်သးလီကီဝဲဒၣ်တၢ်ပျၢ်တၢ်ဒဲးဘးန့ၣ်ဘၣ်. We're talking about people who want to be a part of the church but do not want to repent of their sins. ခဲန့ၣ်ပကတိၤဝဲဒၣ် ပတဲဝဲဒၣ်ပှၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်အဲၣ်ဒိးအိၣ်ဝဲဒၣ်လၢတၢ်အိၣ်ဖှိၣ်ပူၤ ဘၣ်ဆၣ်သနာ်က့နီၤ အဝဲသ့ၣ်တဖၣ်တအဲၣ်ဒိးပီၢ်ယၢ်လီၤက့ၤအသးလၢတၢ်ဒဲးဘးဘၣ်မး. We cannot allow such people to be part of our churches. ပဟ့ၣ်ဝဲဒၣ်ပှၤသ့ၣ်တဖၣ်လၢ ပပျဲနုာ်ဝဲဒၣ်ပှၤသ့ၣ်တဖၣ်လၢနီၤ ပှၤဒ်န့ၣ်အသိးသ့ၣ်တဖၣ်နီၤ လၢကအိၣ်ဝဲဒၣ်လၢပတၢ်အိၣ်ဖှိၣ်ပူၤန့ၣ်တသ့ဘၣ်မး. So is Jesus doing anything wrong by associating with the tax collectors? လၢတၢ်အံၤအဃိန့ၣ်နီၤ ကစၢ်ယ့ၣ်ၡူးခရံာ်နီၤ မၤဝဲဒၣ်တၢ်ကမၣ်တမံၤမံၤဧါနီၤ လၢအဝဲဒၣ် ရ့လိာ်ဘၣ်ထွဲဝဲဒၣ် ရ့လိာ်ဘၣ်ထွဲဝဲဒၣ်ဒီးပှၤဃ့သဲဖိသ့ၣ်တဖၣ်အံၤန့ၣ် No. တမ့ၢ်ဘၣ်မး. Two things we have to keep in mind here. တၢ်ခံမံၤလၢနီၤ ပကဘၣ်ဆိကမိၣ်ပာ်သူၣ်ပာ်သးဖဲအံၤန့ၣ် First, this is Jesus. တၢ်တၢတမံၤနီၤ တၢ်ဝဲအံၤန့ၣ်နီၤ မ့ၢ်ဝဲဒၣ်ယ့ၣ်ၡူးမး. He is the one who will himself save tax collectors from their sins by his death on the cross. အဝဲဒၣ်မ့ၢ်ဝဲဒၣ်ပှၤတဂၤလၢနီၤ အနီၢ်ကစၢ်ဒၣ်ဝဲနီၤ ကမၤပူၤဖျဲးဒၣ်ပှၤဃ့သွဲဖိသ့ၣ်တဖၣ်နီၤ လၢအတၢ်ဒဲးဘးနီၤ လၢအဝဲဒၣ်တၢ်သံလၢထူၣ်စုညါအလိၤမး. Furthermore, the Bible teaches us that Jesus is God. အါန့ၢ်န့ၣ်န့ၣ်နီၤ လံာ်စီဆှံသိၣ်လိပှၤလၢ ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်မ့ၢ်ဝဲဒၣ်ယွၤန့ၣ်လီၤ. James 1 verse 13 says, God cannot be tempted with evil, and he himself tempts no one. လံာ်ယၤကိာ်ဆၢဒိၣ် 1 ဆၢဖိ 13 န့ၣ်စံးဝဲဒ်အံၤ, အဂ့ၢ်ဒ်အံၤ, ယွၤတဘၣ်ဘၣ်တၢ်လ့ပစီလၢတၢ်အၢတၢ်သီဘၣ်, ဒီးအကစၢ်ဒၣ်ဝဲတလ့ပစီပှၤနီတဂၤဘၣ်. Jesus cannot be tempted to commit sin by associating with the tax collectors. ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်တၢ်လ့ပစီတသ့ဘၣ်လၢအကမၤတၢ်ဒဲးဘး လၢအရ့လိာ်ဘၣ်ထွဲဒီးပှၤဃ့သွဲဖိသ့ၣ်တဖၣ်အံၤန့ၣ်တသ့ဘၣ်မး. He's perfect. အဝဲဒၣ်မ့ၢ်ဝဲဒၣ်ပှၤလၢပှဲၤပှဲၤ. Second, verse 15 says, For there were many who followed him. တၢ်ခံမံၤတမံၤနီၤ စံးဝဲဒ်အံၤနီၤ, အဂ့ၢ်ဒ်အံၤ, အိၣ်အါဂၤဒီးပိာ်အခံလီၤ, ပှၤအါဂၤပိာ်အခံလီၤ. Jesus was not following the tax collectors. ယ့ၣ်ၡူးအဝဲဒၣ်တပိာ်ဝဲဒၣ်ပှၤဃ့သွဲသ့ၣ်တဖၣ်အခံဘၣ်. He was not trying to make friends with them so that he could become wealthy. အဝဲတအဲၣ်ဒိးဒီသကိးဝဲဒၣ်ဒီးပှၤဃ့သွဲဖိသ့ၣ်တဖၣ်အံၤနီၤ, ဒ်သိးလၢအဝဲဒၣ် ကကဲဒိၣ်ထီၣ်ဝဲန့ၣ်ဘၣ်. No, the tax collectors were following Jesus. တမ့ၢ်ဘၣ်မး, မ့မ့ၢ်တခီန့ၣ်နီၤ, ပှၤဃ့သွဲဖိသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်ပိာ်ဝဲဒၣ်ယ့ၣ်ၡူးခံန့ၣ်လီၤ. The power of God was at work in the hearts of men. ယွၤတၢ်စိတၢ်ကမီၤနီၤ မၤတၢ်နီၤ လၢပှၤကညီအသးကံၢ်ပူၤဖဲအံၤန့ၣ်. Praise God. စံးထီၣ်ပတြၢၤကစၢ်ယွၤတက့ၢ်. How does Jesus respond to the scribes? မ်န့ၣ် ကစၢ်ယ့ၣ်ၡူးခရံာ်စံးဆၢက့ၤဝဲဒၣ်ပှၤကွဲးလံာ်သ့ၣ်တဖၣ်အံၤန့ၣ်ဒ်လဲၣ်. He gives the example of a doctor. အဝဲဒၣ်ဟ့ၣ်ဝဲဒၣ်တၢ်ဒိတဲာ်လၢကသံၣ်သရၣ်တဂၤ. What kind of people go to a doctor? မတၤသ့ၣ်တဖၣ်လၢအလဲၤဝဲဒၣ်လၢ doctor အအိၣ်လဲၣ်. People who are sick. ပှၤသ့ၣ်တဖၣ်လၢအဆိးက့. Healthy people do not go to a doctor. ပှၤလၢအအိၣ်ဆူၣ်အိၣ်ချ့န့ၣ် တလဲၤဝဲဒၣ်လၢ doctor အအိၣ်ဘၣ်. I've had times in my life where I did not see a doctor for 3 or 4 years. လၢယတၢ်အိၣ်မူပူၤနီၤ ယတထံၣ်ဝဲဒၣ် doctor လၢယတၢ်အိၣ်မူပူၤန့ၣ်န့ၣ် လၢ 3 နံၣ် 4 နံၣ်အတီၢ်ပူၤန့ၣ်. Why? ဘၣ်မနုၤလဲၣ်. I wasn't sick. ယတဆိးက့ဘၣ်မး. In the same way, Jesus is a doctor. လၢကျဲတဘိဃီန့ၣ်နီၤ ယ့ၣ်ၡူးန့ၣ်မ့ၢ်ဝဲဒၣ်ကသံၣ်သရၣ်. The sick are the sinners who come to him to be made healthy. ပှၤဆိးက့ဆါဘီသ့ၣ်တဖၣ်နီၤ မ့ၢ်ဝဲဒၣ်ပှၤတၢ်ဒဲးဘးဖိသ့ၣ်တဖၣ်လၢအဟဲဝဲဒၣ်ဆူအအိၣ်လၢ တၢ်ကဒုးအိၣ်ဆူၣ်အိၣ်ချ့ထီၣ်က့ၤအီၤမး. The healthy are those who are not sinners and don't need a doctor. ပှၤလၢအအိၣ်ဆူၣ်အိၣ်ချ့သ့ၣ်တဖၣ်နီၤ အဝဲသ့ၣ်တဖၣ်မ့ၢ်ဝဲပှၤသ့ၣ်တဖၣ်လၢတမ့ၢ်ဝဲဒၣ်ပှၤတၢ်ဒဲးဘးဖိဘၣ်, လၢတၢ်န့ၣ်အဃိန့ၣ် အဝဲသ့ၣ်တဖၣ်တလိၣ်ဘၣ်ဝဲဒၣ်ကသံၣ်သရၣ်ဘၣ်. What Jesus means is that the Pharisees were the healthy people. တၢ်လၢကစၢ်ယ့ၣ်ၡူးခရံာ်ပာ်ဝဲဒၣ်အခီပညီန့ၣ်န့ၣ် ပှၤဖၤရံၤၡဲဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်မ့ၢ်ဝဲဒၣ်ပှၤလၢအအိၣ်ဆူၣ်အိၣ်ချ့မး. They thought that they obeyed God's law. အဝဲသ့ၣ်တဖၣ်ဆိကမိၣ်ဝဲဒၣ်လၢအဒိကနၣ်ဝဲဒၣ်ကစၢ်ယွၤအတၢ်သိၣ်တၢ်သီ. They thought that they obeyed so well that they didn't need a savior. အဝဲသ့ၣ်တဖၣ်ဆိကမိၣ်ဝဲဒၣ်ဒိကနၣ်ဝဲဒၣ်ကစၢ်ယွၤအတၢ်သိၣ်တၢ်သီဂ့ၤဒိၣ်မးနီၤ, လၢတၢ်န့ၣ်အဃိန့ၣ် အဝဲသ့ၣ်တဖၣ်တလိၣ်ဘၣ်ဝဲဒၣ်ပှၤအုၣ်က့ၤခီၣ်က့ၤတၢ်လၢအဂီၢ်ဘၣ်. The tax collectors were sick. ပှၤဃ့သွဲဖိသ့ၣ်တဖၣ် အဝဲသ့ၣ်တဖၣ်မ့ၢ်ပှၤလၢအဆိးက့ဆါဘီ. In other words, sick is a word with two meanings. တၢ်ကတိၤလၢအမ့ၢ်ဝဲဒၣ်ဆိးက့နီၤ, တၢ်ဆိးက့ဆါဘီန့ၣ် အိၣ်ဝဲဒၣ်အခီပညီအိၣ်ဝဲဒၣ်ခံမံၤ. It can mean sick, အခီပညီမ့ၢ်ဝဲဒၣ်လၢနီၤ တၢ်ဆိးက့ဆါဘီ, or it can mean bad or evil. အခီပညီစ့ၢ်ကီးဝဲဒၣ်လၢနီၤ တၢ်လၢအတဂ့ၤဘၣ်ဒီးတၢ်အၢတၢ်သီ. Jesus uses this word to describe sinners. ကစၢ်ယ့ၣ်ၡူးခရံာ်သူဝဲဒၣ်တၢ်ကတိၤဝဲအံၤလၢအဝဲဒၣ်တဲဖျါထီၣ်ဝဲဒၣ်ပှၤတၢ်ဒဲးဘးဖိအဂ့ၢ်လီၤ. Jesus' mission was to go into the world and save sinners. ကစၢ်ယ့ၣ်ၡူးခရံာ်အဝဲဒၣ်တၢ်ဖံးတၢ်မၤနီၤ လၢအဝဲဒၣ်ကဟဲလီၤဝဲဒၣ်လၢဟီၣ်ခိၣ်ဒီး မၤပူၤဖျဲးဝဲဒၣ်ပှၤတၢ်ဒဲးဘးဖိသ့ၣ်တဖၣ်န့ၣ်လီၤ. Tax collectors were sinners. ပှၤဃ့သွဲသ့ၣ်တဖၣ်မ့ၢ်ဝဲဒၣ်ပှၤတၢ်ဒဲးဘးဖိသ့ၣ်တဖၣ်န့ၣ်လီၤ. Jesus' mission was to save people like tax collectors. ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤန့ၣ်နီၤ မ့ၢ်ဝဲဒၣ်လၢအဝဲဒၣ်ကမၤပူၤဖျဲးဝဲဒၣ် ပှၤသ့ၣ်တဖၣ်လၢအမ့ၢ်ဝဲဒၣ်ပှၤဃ့သွဲဖိ ပှၤတၢ်ဒဲးဘးဖိသ့ၣ်တဖၣ်န့ၣ်လီၤ. Jesus does not make excuses for the sins of the tax collectors. ကစၢ်ယ့ၣ်ၡူးခရံာ်နီၤ အဝဲဒၣ်နီၤ တတဲဂ့ၢ်လိာ် တကွၢ်ကပာ်ဝဲဒၣ်ပှၤဃ့သွဲသ့ၣ်တဖၣ်တၢ်ဒဲးဘးန့ၣ်ဘၣ်. He saves them. အဝဲမၤပူၤဖျဲးဝဲဒၣ်န့ၣ်လီၤ. What about the Pharisees? မ့မ့ၢ်လၢပှၤဖၤရံၤၡဲသ့ၣ်တဖၣ်အီၤမး, Were they really healthy? အဝဲသ့ၣ်တဖၣ်န့ၣ် အိၣ်ဆူၣ်အိၣ်ချ့နီၢ်နီၢ်ဧါ. They thought so. အဝဲသ့ၣ်တဖၣ်ဆိကမိၣ်ဝဲဒၣ်လၢအအိၣ်ဆူၣ်အိၣ်ချ့. But as we read through the Gospel of Mark, we read that the Pharisees and the scribes opposed Jesus more and more. ဘၣ်ဆၣ်ဒီးဖဲလၢပဖးဝဲဒၣ်နီၤ ပဆဲးဖးဝဲဒၣ်လံာ်တၢ်သးခုကစီၣ်လံာ်မၢ်ကူးန့ၣ်နီၤ ပဖးဘၣ်လၢပှၤဖၤရံၤၡဲသ့ၣ်တဖၣ်ဒီး ပှၤကွဲးလံာ်သ့ၣ်တဖၣ်နီၤ အဝဲသ့ၣ်တဖၣ်ထီဒါဝဲဒၣ်ကစၢ်ယ့ၣ်ၡူးခရံာ် အါထီၣ်ဒီးအါထီၣ်န့ၣ်လီၤ. They oppose Jesus until Jesus is nailed to the cross. အဝဲသ့ၣ်တဖၣ်ထီဒါဝဲဒၣ်ကစၢ်ယ့ၣ်ၡူးခရံာ်တုၤဒၣ်လဲာ်လၢကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်ထီကွံာ်အီၤလၢထူၣ်စုညါအလိၤန့ၣ်လီၤ. Are we guilty of doing the same thing as the Pharisees? ပဝဲဒၣ်နီၤ ပတၢ်ကမၣ်အိၣ်ဝဲဒၣ်လၢပမၤတၢ်တမံၤဃီဒီးပှၤဖၤရံၤၡဲသ့ၣ်တဖၣ်န့ၣ်ဧါ. Do we look at other people and say to ourselves, "Those people are so wicked"? ပကွၢ်လီၤဝဲဒၣ်ပသးဘျီန့ၣ် ပကွၢ်ဝဲဒၣ်လၢပှၤဂၤသ့ၣ်တဖၣ်ဘျီဒီး ပတဲလီၤပသးနီၤ, ပှၤသ့ၣ်တဖၣ်န့ၣ်နီၤ အၢသီဝဲဒၣ်ဒိၣ်မးန့ၣ်လီၤ. It is not possible that God would save them. လၢကစၢ်ယွၤကမၤပူၤဖျဲးအဂီၢ်ဒုနီၤ အဝဲတသ့ဘၣ်နီၤ, တမ့ၢ်တၢ်လၢအကဲထီၣ်အသးကသ့ဘၣ်မး, ကစၢ်ယွၤမၤပူၤဖျဲးအီၤတသ့ဘၣ်. Why would we think that? ဘၣ်မနုၤအဃိလၢပဆိကမိၣ်တၢ်ဒ်န့ၣ်လဲၣ်. There are two reasons why we would think that. တၢ်ဂ့ၢ်ဝဲဒၣ်ခံမံၤလၢပဆိကမိၣ်တၢ်ဒ်န့ၣ်မး. One, တၢ်တမံၤန့ၣ် we think that Jesus only wishes to save good people. ပဆိကမိၣ်လၢနီၤ အဝဲယ့ၣ်ၡူးန့ၣ် ထဲဒၣ်လၢအဝဲဒၣ်ဆၢဝဲဒၣ်လၢကမၤပူၤဖျဲးဒၣ်ပှၤလၢအဂ့ၤသ့ၣ်တဖၣ်. Oh, sure, good people might have some sin in their lives. ပတဲအၢနီၤ လီၤတံၢ်လီၤနီၤ ပှၤလၢအဂ့ၤသ့ၣ်တဖၣ်နီၤ အဝဲသ့ၣ်တဖၣ်ကမၤဝဲဒၣ်တၢ်ဒဲးဘးတစဲးတမှဲၤလၢအတၢ်အိၣ်မူအပူၤ. But they work hard at making their lives better. ဘၣ်ဆၣ်သနာ်က့ အဝဲသ့ၣ်တဖၣ်ဂုာ်ကျဲးစၢးမၤတၢ်ဆူၣ်ဆူၣ်နီၤ ဒ်သိးလၢအဝဲသ့ၣ်တဖၣ်တၢ်အိၣ်မူန့ၣ်ကဂ့ၤထီၣ်ဝဲဒၣ်. They make themselves good people, and that's why Jesus saves them. အဝဲသ့ၣ်တဖၣ်နီၤ မၤဂ့ၤထီၣ်အသးဒ်အမ့ၢ်ဒၣ်ပှၤလၢအဂ့ၤလၢတၢ်န့ၣ်အဃိန့ၣ်နီၤ ကစၢ်ယ့ၣ်ၡူးခရံာ်မၤပူၤဖျဲးအဝဲသ့ၣ်တဖၣ်. Or second, တၢ်ခံမံၤတမံၤ, we think that Jesus is not able to save some people. ပဆိကမိၣ်ဝဲဒၣ်လၢနီၤ ယ့ၣ်ၡူးနီၤ အဝဲဒၣ်မၤပူၤဖျဲးဒၣ်ပှၤတနီၤနီၤန့ၣ်တသ့ဘၣ်. They are so wicked that they are not able to repent. အဝဲသ့ၣ်တဖၣ်အၢသီဝဲဒၣ်ဒိၣ်မးနီၤ အဝဲသ့ၣ်တဖၣ်န့ၣ် ပီၢ်ယၢ်လီၤက့ၤအသးတသ့ဘၣ်. They cannot believe and be saved. အဝဲသ့ၣ်တဖၣ်နာ်တၢ်တသ့ဘၣ် ဒီးအဝဲသ့ၣ်တဖၣ်ပူၤဖျဲးတသ့ဘၣ်. What shall we say in response to this? ပကစံးဆၢက့ၤဝဲဒၣ်တၢ်ဝဲအံၤန့ၣ်ဒ်လဲၣ်. In Mark 10, verse 25 through 27, Jesus tells his disciples, "It is easier for a camel to go through the eye of a needle than for a rich person to enter the kingdom of God." And the disciples were exceedingly astonished and said to him, "Then who can be saved?" Jesus looked at them and said, "With man it is impossible, but not with God, for all things are possible with God." လၢလံာ်မၢ်ကူး အဆၢဒိၣ် 10 အဆၢဖိ 25 တုၤလၢ 27 န့ၣ်နီၤ, ကီၤလၤအူဝးဖျိထးမဲာ်ခံပူၤန့ၣ် ညီနုၢ်ပှၤအထူးအတီၤလဲၤနုာ်ဆူယွၤအဘီအမုၢ်အပူၤတက့ၢ်လီၤ. ဒီးအဝဲသ့ၣ်ပာ်အသးကမၢကမၣ်ဒိၣ်ဒိၣ်ကလဲာ် ဒီးစံးလိာ်အသး, ဒီးမ့ၢ်မတၤတုၤလၢတၢ်အုၣ်က့ၤခီၣ်က့ၤသ့တဂၤလဲၣ်. ဒီးယ့ၣ်ၡူးကွၢ်ထံအီၤ, ဒီးစံးဝဲဒၣ်, တသ့ဘၣ်ဒီးပှၤကညီဘၣ်ဆၣ်ဒီး တသ့ဘၣ်ဒီးယွၤန့ၣ်တမ့ၢ်ဘၣ်. အဂ့ၢ်ဒ်အံၤ, ယွၤသ့တၢ်လၢာ်လီၤ. If nothing is impossible with God, then we may not say that anyone cannot be saved. တၢ်လၢယွၤမၤသ့တသ့ဘၣ်မ့ၢ်တအိၣ်ဝဲဒၣ်နီတမံၤဘၣ်န့ၣ်နီၤ, ပစံးဝဲဒၣ်လၢအဝဲတခါန့ၣ်နီၤ, အဝဲကစၢ်ယွၤမၤပူၤဖျဲးပှၤညီတသ့ဘၣ်န့ၣ် အဝဲတခါန့ၣ်တအိၣ်နီတဂၤဘၣ်န့ၣ် ပစံးတသ့ဘၣ်မး. We may not even think such thoughts. မ်ပသုတဆိကမိၣ်ဝဲဒၣ်တၢ်ဆိကမိၣ်သ့ၣ်တဖၣ်န့ၣ်တဂ့ၤမး. We're not better than other people. ပတဂ့ၤဒိၣ်န့ၢ်ပှၤဂုၤပှၤဂၤသ့ၣ်တဖၣ်ဘၣ်. Unless the Holy Spirit changes our hearts, like he changed Levi's heart, we are like sick people who need Doctor Jesus to make us healthy. မ့တမ့ၢ်ဘၣ်လၢနီၤ ယွၤသးစီဆှံလဲလိာ်ကွံာ်ဝဲဒၣ်ပသးဘၣ်န့ၣ်နီၤ, ဒ်အဝဲဒၣ်လဲလိာ်ကွံာ်ဝဲဒၣ်စီၤလ့ဝံအသးအသိးန့ၣ်နီၤ, ပမ့ၢ်ဝဲဒၣ် ပလီၤဂာ်ဝဲဒၣ်ဒ်သိးပှၤဆိးက့ဆါဘီသ့ၣ်တဖၣ်လၢအလိၣ်ဘၣ်ဝဲဒၣ် doctor လၢအမ့ၢ်ဝဲဒၣ်ယ့ၣ်ၡူးနီၤ လၢအကဒုးအိၣ်ဆူၣ်အိၣ်ချ့ထီၣ်က့ၤပှၤန့ၣ်လီၤ. Let us not think that God cannot save people who hate us. မ်ပသုတဆိကမိၣ်လၢနီၤ ကစၢ်ယွၤမၤပူၤဖျဲးဝဲဒၣ် ပှၤသ့ၣ်တဖၣ်လၢအသးဟ့ပှၤန့ၣ်တသ့ဘၣ်. God can take people who oppose his church and turn them into Christians. ကစၢ်ယွၤနီၤ အဝဲဒၣ်ဟံးန့ၢ်ဝဲဒၣ်ပှၤသ့ၣ်တဖၣ်လၢအထီဒါဝဲဒၣ်တၢ်အိၣ်ဖှိၣ်ဘျီန့ၣ်န့ၣ်နီၤ ဃၣ်က့ၤဝဲဒၣ်လၢအကကဲထီၣ်က့ၤဝဲဒၣ်ပှၤခရံာ်ဖိသ့ၣ်တဖၣ်မး. Think of the Apostle Paul. ဆိကမိၣ်ထီၣ်တၢ်မၢဖိစီၤပီလူးန့ၣ်တက့ၢ်. He was formerly a man who persecuted the church. အဝဲဒၣ်နီၤ လၢအပူၤကွံာ်န့ၣ် အဝဲဒၣ်မ့ၢ်ဝဲဒၣ်ပှၤတဂၤလၢအမၤအၢမၤနးဝဲဒၣ်တၢ်အိၣ်ဖှိၣ်မး. Jesus changed him. ယ့ၣ်ၡူးလဲလိာ်ကွံာ်အီၤန့ၣ်လီၤ. Jesus even changed him into the leader who would bring the gospel to the nations. ကစၢ်ယ့ၣ်ၡူးခရံာ်နီၤ ဒုးကဲထီၣ်ဒၣ်လဲာ်အီၤနီၤ လၢအမ့ၢ်ဝဲဒၣ်ပှၤတဂၤနီၤ လၢအဝဲဒၣ်ကဟဲစိာ်ဝဲဒၣ်တၢ်သးခုကစီၣ်နီၤ လၢပှၤတခီဘီမုၢ်ဖိသ့ၣ်တဖၣ်အအိၣ်န့ၣ်လီၤ. Do you think that any Christians before the time of Paul's conversion expected that Paul, this persecutor of the church, would be the one of the greatest preachers in the church? နဆိကမိၣ်ဝဲဒၣ်နီၤ လၢပှၤခရံာ်ဖိသ့ၣ်တဖၣ်လၢ အဝဲတၢ်မၢဖိစီၤပီလူးအမဲာ်ညါန့ၣ်နီၤ ကမုာ်လၤဝဲဒၣ်လၢ ပှၤလၢအမၤအၢမၤနးဝဲဒၣ်တၢ်အိၣ်ဖှိၣ်တဂၤအံၤနီၤ အဝဲဒၣ်ကမ့ၢ်ဝဲဒၣ်နီၤ ပှၤစံၣ်တဲၤတဲလီၤတၢ်ဖးဒိၣ်အကျါတဂၤနီၤ လၢတၢ်အိၣ်ဖှိၣ်အပူၤန့ၣ်ဧါ. Do you think they expected that Paul would be one of the most important authors of the New Testament? နဆိကမိၣ်လၢအဝဲသ့ၣ်တဖၣ်ကမုာ်လၤဝဲဒၣ်လၢနီၤ အတၢ်မၢဖိစီၤပီလူးန့ၣ်နီၤ အဝဲဒၣ်မ့ၢ်ဝဲဒၣ် ပှၤကွဲးလံာ်လၢအရ့ဒိၣ်အကျါတဂၤနီၤ လၢအမ့ၢ်ဝဲဒၣ်နီၤ ကွဲးဝဲဒၣ်လံာ်စီဆှံအသီတကတြူၢ်န့ၣ်ဧါ. God continues to raise up Christians out of people who oppose the Christian faith. ကစၢ်ယွၤဆဲးနီၤ ဒုးဂဲၤဆၢထၢၣ်ဝဲဒၣ်ပှၤခရံာ်ဖိသ့ၣ်တဖၣ်နီၤ လၢပှၤအဖုသ့ၣ်တဖၣ်လၢအထီဒါဝဲဒၣ်ပှၤခရံာ်ဖိအတၢ်နာ်မး. God even raises up Christian leaders from these groups. ကစၢ်ယွၤဒုးဂဲၤဆၢထၢၣ်ဝဲဒၣ်နီၤ ဘျီန့ၣ်န့ၣ်နီၤ ဃုထၢထီၣ်ဝဲဒၣ်ခိၣ်နၢ်သ့ၣ်တဖၣ်လၢပှၤသ့ၣ်တဖၣ်အံၤအကျါမး. I'd like to give you two famous examples. ယအဲၣ်ဒိးဒုး ယအဲၣ်ဒိးဟ့ၣ်နၤနီၤ တၢ်အဒိအတဲာ်လၢအမံၤဟူသၣ်ဖျါဝဲဒၣ်ခံခါဖဲအံၤမး. First, I would like to tell you about a man named Nabil Qureshi. ပှၤတၢတဂၤန့ၣ်လၢယအဲၣ်ဒိးတဲပျးနၤန့ၣ်နီၤ လၢအမ့ၢ်ဝဲဒၣ် အမံၤမ့ၢ်ဝဲဒၣ်နီၤ Nabil Qureshi နီၤ. He wrote a book called Seeking Allah, Finding Jesus: A Devout Muslim Encounters Christianity. အဝဲဒၣ်ကွဲးဝဲဒၣ်နီၤ လံာ်နီၤ လၢဘၣ်တၢ်ကိးအခိၣ်တီမ့ၢ်ဝဲဒၣ်န့ၣ်နီၤ ဃုထံၣ်န့ၢ်အလၤ ဃုထံၣ်န့ၢ်ဝဲဒၣ်အလၤ ဘျီန့ၣ်ထံၣ်န့ၢ်ယ့ၣ်ၡူးနီၤ အဝဲဒၣ်မ့ၢ်ဝဲဒၣ် Muslim လၢအဟ့ၣ်လီၤအးလီၤသးလၢာ်လၢာ်ဆ့ဆ့လၢ Muslim အတၢ်ဘူၣ်တၢ်ဘါ ဒီးအဝဲဒၣ်နီၤ အကဲဝဲဒၣ်လၢ အဝဲဒၣ်ဂ့ၤလိာ်နီၤ ကွၢ်ဆၢၣ်မဲာ်ဝဲဒၣ်ဒီးပှၤခရံာ်ဖိ အဝဲခရံာ်ဖိအတၢ်ဘူၣ်တၢ်ဘါန့ၣ်လီၤ. He grew up a Pakistani Muslim. အဝဲဒၣ်ဒိၣ်ထီၣ်ဝဲဒၣ်လၢအမ့ၢ်ဝဲဒၣ် ပှၤ Pakistan အဝဲအ Muslim မး. He wanted to defend and promote Islam. အဝဲဒၣ်အဲၣ်ဒိးဒီသဒၢဝဲဒၣ်ဒီးအဲၣ်ဒိး ဒုးဒိၣ်ထီၣ်လဲၤထီၣ်ဝဲဒၣ် Islam အတၢ်ဘါန့ၣ်လီၤ. He tried to convince his Christian roommate at university to become Muslim. အဝဲဒၣ်အဲၣ်ဒိးဂုာ်ကျဲးစၢးဝဲဒၣ်လၢ အတံၤသကိး အဝဲပှၤခရံာ်ဖိနီၤ လၢအငါအိၣ်ဟံၣ်တပူၤဃီဒီးတဂၤနီၤ လၢ university နီၤ ဒ်သိးလၢအဝဲဒၣ် ပှၤခရံာ်ဖိတဂၤန့ၣ် ကကဲထီၣ်ဝဲဒၣ် Muslim မး. Instead, by God's grace, he found Jesus Christ and became a Christian. လၢအလီၢ်တခီန့ၣ်နီၤ လၢကစၢ်ယွၤအဘျုးအဖှိၣ်အဃိန့ၣ်နီၤ အဝဲထံၣ်န့ၢ်ဝဲဒၣ်ကစၢ်ယ့ၣ်ၡူးခရံာ် ဘျီဒုးအဝဲကဲထီၣ်ဝဲဒၣ်ပှၤခရံာ်ဖိန့ၣ်လီၤ. He has done a lot of work to help Christians to understand Islam. အဝဲဒၣ်မၤဝဲဒၣ်တၢ်ဖံးတၢ်မၤအါအါဂီၢ်ဂီၢ်နီၤ လၢ မၤစၢၤဝဲဒၣ်ပှၤခရံာ်ဖိသ့ၣ်တဖၣ်လၢအကနၢ်ပၢၢ်ဝဲဒၣ် Islam, Muslim အတၢ်ဘူၣ်တၢ်ဘါန့ၣ်လီၤ. Second, I would like to tell you about Rosaria Champagne Butterfield. ခံ ပှၤခံဂၤတဂၤလၢယအဲၣ်ဒိးတဲဘၣ်နၤန့ၣ်နီၤ အမ့ၢ်ဝဲဒၣ်လၢ Rosaria Champagne Butterfield. She wrote a book called The Secret Thoughts of an Unlikely Convert, an English Professor's Journey into the Christian Faith. အဝဲဒၣ်ကွဲးဝဲဒၣ်လံာ်နီၤ လၢတဘ့ၣ် အကျါတဘ့ၣ်လၢအမ့ၢ်ဝဲဒၣ် ပှၤတဂၤလၢအလီၤဂာ်လၢအသးတလဲလိာ်ဘၣ် အတၢ်ဆိကမိၣ်ခူသူၣ်တဖၣ်မး, အဝဲဒၣ်မ့ၢ်ဝဲဒၣ်ပှၤသိၣ်လိဝဲဒၣ် English နီၤ professor လၢ university မး, အဝဲ journey into the အဝဲဒၣ်အတၢ်လဲၤလၢ အဝဲခရံာ်ဖိအတၢ်နာ် အတၢ်လဲၤမး. She was a professor of English at a university. အဝဲဒၣ်မ့ၢ်ဝဲဒၣ်နီၤ ပှၤသိၣ်လိတၢ်နီၤ လၢအသိၣ်လိဝဲဒၣ်တၢ်လၢ university တဖျၢၣ် လၢအသိၣ်လိဝဲဒၣ်အဲကလံးမး, အဲကလံးကျိာ်မး. Now, universities are places where people often think that they are intelligent when they speak ill of the Christian faith. လၢ university သ့ၣ် ကၠိဒိၣ်ကၠိသးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်မ့ၢ်ဝဲဒၣ်တၢ်လီၢ်သ့ၣ်တဖၣ်လၢနီၤ ပှၤကညီန့ၣ် အဝဲကွၢ်ဆိကမိၣ်ပာ်လီၤအသးလၢနီၤ အဝဲသ့ၣ်တဖၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢ အဖျဲးဝဲဒၣ်နီၤ အသ့ၣ်ညါနၢ်ပၢၢ်တၢ်ဖဲလၢအဝဲသ့ၣ်တဖၣ်နီၤ အမ့ၢ်ကတိၤဆူၣ်ကဆိးတိၤဆါဝဲဒၣ်နီၤ ပှၤခရံာ်ဖိသ့ၣ်တဖၣ်မး. She was also lesbian. အဝဲမ့ၢ်ဝဲဒၣ် ယီၢ်ကစၢ်မး မ့ၢ်ဝဲဒၣ်မုၣ်ခွါမး. She wrote articles against Christians. အဝဲဒၣ်ကွဲးဒၣ်လံာ်ပရၢသ့ၣ်တဖၣ်လၢအကွဲးထီဒါဝဲဒၣ်ပှၤခရံာ်ဖိသ့ၣ်တဖၣ်မး. Then she met a pastor and got to know him. ဘျီန့ၣ်အဝဲထံၣ်လိာ်အသးဒီး တၢ်အိၣ်ဖှိၣ်သရၣ်တဂၤမး ဘျီဒီးအဝဲဒၣ်သ့ၣ်ညါလိာ် ရ့လိာ်သ့ၣ်ညါလိာ်အသးဒီးတၢ်အိၣ်ဖှိၣ်သရၣ်. She came to faith in Jesus Christ. အဝဲဒၣ်နီၤ ဟဲ အတၢ်နာ်နီၤ နာ်ဝဲဒၣ် ဟဲကဲထီၣ်ဝဲဒၣ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်. She has done a lot of work to encourage Christians. အဝဲဒၣ်နီၤ မၤဝဲဒၣ်တၢ်ဖံးတၢ်မၤအါမးလၢအဝဲဒၣ်ဟ့ၣ်ဂံၢ်ဘါဝဲဒၣ်ပှၤခရံာ်ဖိသ့ၣ်တဖၣ်. She has also taught Christians quite a bit about how to interact with gays and lesbians and such people. အဝဲဒၣ်ဟ့ၣ်ဂံၢ်ဘါဝဲဒၣ်ပှၤခရံာ်ဖိသ့ၣ်တဖၣ်နီၤ ဘျီဒုးနၢ်ပၢၢ်ဝဲဒၣ်ပှၤခရံာ်ဖိသ့ၣ်တဖၣ် ဒ်သိးလၢအကရ့လိာ်ဘၣ်ထွဲနီၤ အကမၤသကိး ခီပညီန့ၣ် အကစံးကတိၤတၢ်ဒီးပှၤ အဝဲပှၤ ယီၢ်ကစၢ်သ့ၣ်တဖၣ်မ့ၢ်ဂ့ၤ မ့ၢ်မဆၣ်သ့ၣ်တဖၣ်မ့ၢ်ဂ့ၤနီၤ မုၣ်ခွါသ့ၣ်တဖၣ်မ့ၢ်ဂ့ၤနီၤ ကဘၣ်မၤဝဲဒၣ်လၢကျဲဒ်လဲၣ် ကဘၣ်စံးကတိၤတၢ်ဒီးလၢကျဲဒ်လဲၣ်. So when we see people who are hostile to Christians, we should be prepared for God to raise up for himself Christians from their group. ဖဲလၢပထံၣ်ဝဲဒၣ်နီၤ ပှၤသ့ၣ်တဖၣ်လၢနီၤ အအိၣ်ဝဲဒၣ်ဒီးတၢ်စုဆူၣ်ခီၣ်တကးလၢပှၤခရံာ်ဖိသ့ၣ်တဖၣ်အဖီခိၣ်န့ၣ်နီၤ ပကဘၣ်အိၣ်ကတဲာ်ကတီၤပသးလၢပကကွၢ်ဝဲဒၣ်လၢပှၤသ့ၣ်တဖၣ်နီၤ ကစၢ်ယွၤကဒုးဂဲၤဆၢထၢၣ်အီၤလၢအနီၢ်ကစၢ်ဒၣ်ဝဲအဂီၢ် လၢအဝဲတခါန့ၣ် ကကဲထီၣ်ဝဲဒၣ်ပှၤခရံာ်ဖိလၢအဝဲသ့ၣ်တဖၣ်အကရူၢ်ကရၢအပူၤမး. Can God save prostitutes? ကစၢ်ယွၤနီၤ မၤပူၤဖျဲးဒၣ်ပှၤဃဲသဲမုၣ်သ့ၣ်တဖၣ်န့ၣ်သ့ဧါ? Yes. မ့ၢ်. Can God save terrorists? ကစၢ်ယွၤမၤပူၤဖျဲးဝဲဒၣ်နီၤ ပှၤမၤအၢမၤသီတၢ် ပှၤပူထီၣ်လီတၢ် ပှၤမၤတၢထီၣ်တၢလီၤတၢ်သ့ၣ်တဖၣ်န့ၣ်သ့ဧါ? ပှၤ terrorist သ့ၣ်တဖၣ်န့ၣ် terrorist သ့ၣ်တဖၣ်န့ၣ်သ့ဧါ? မ့ၢ်. Can God save the leaders of Damadaw? ကစၢ်ယွၤနီၤ မၤပူၤဖျဲးဝဲဒၣ်နီၤ ပှၤတၢ်မဒီးနီၤ ပယီၤသုးမီၤစိရိၤအခိၣ်နၢ်သ့ၣ်တဖၣ်န့ၣ်သ့ဧါ? မ့ၢ်. Yes. Nothing stops Jesus, the great doctor, from making the sick healthy. တၢ်လၢအကဒုးဆိတ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်ကသံၣ်သရၣ်ဒိၣ်ဖးဒိၣ် ကသံၣ်သရၣ်ဖးဒိၣ်တဂၤအံၤနီၤ လၢအကဒုးအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်ပှၤဆါ ပှၤလၢအဆိးက့သ့ၣ်တဖၣ်လၢကဒုးအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်န့ၣ် တၢ်လၢအကမၤပတုာ်အီၤ ကဆိတ့ၢ်အီၤန့ၣ် တအိၣ်နီတမံၤဘၣ်. Nothing stops God from making dead sinners into living Christians. တၢ်လၢအကဆိၣ်တ့ၢ် တၢ်လၢအကဒုးဆိၣ်တ့ၢ်ဝဲဒၣ်နီၤ ကစၢ်ယွၤနီၤ လၢအကဒုးမူထီၣ်က့ၤဝဲဒၣ်နီၤ ပှၤတၢ်ဒဲးဘးဖိလၢအသံသ့ၣ်တဖၣ်နီၤ လၢအကမ့ၢ်ဝဲဒၣ်နီၤ ပှၤလၢ ပှၤခရံာ်ဖိလၢအမူသ့ၣ်တဖၣ်န့ၣ် တအိၣ်နီတမံၤဘၣ်. When sinners repent, Jesus is not ashamed to call them his children. ဖဲလၢပှၤတၢ်ဒဲးဘးဖိသ့ၣ်တဖၣ်ပီၢ်ယၢ်လီၤက့ၤအသးန့ၣ်နီၤ ကစၢ်ယ့ၣ်ၡူးခရံာ်အမဲာ်တဆှးဝဲဒၣ်လၢအကိးဝဲဒၣ်လၢအဖိသ့ၣ်တဖၣ်ဘၣ်. How about you? မ့မ့ၢ်လၢနၤခီမး Are you ready to welcome people who have a sinful past into your church? နအိၣ်ကတဲာ်ကတီၤနသးလၢနတူၢ်လိာ်မုာ်ဝဲဒၣ် ပှၤသ့ၣ်တဖၣ်လၢအအိၣ်ဝဲဒၣ်ဒီး အပှဲၤဝဲဒၣ်ဒီးတၢ်ဒဲးဘးလၢအပူၤကွံာ် လၢကဟဲနုာ်ဝဲဒၣ်လၢနတၢ်အိၣ်ဖှိၣ်အပူၤန့ၣ်ဧါ. Are you excited to see God at work in their hearts? နအိၣ်ဒီးတၢ်သူၣ်ပိၢ်သးဝးလၢနကထံၣ်ဝဲဒၣ်လၢကစၢ်ယွၤကမၤတၢ်လၢအသးကံၢ်ပူၤန့ၣ်ဧါ. Are you praying for this? နဘါထုကဖၣ်ဝဲဒၣ်လၢတၢ်ဝဲအံၤအဂီၢ်န့ၣ်ဧါ. This also brings us back to the question I started with. တၢ်ဝဲန့ၣ် ဟဲက့ၤကဒါက့ၤဝဲဒၣ်လၢနီၤ တၢ်သံကွၢ်လၢ ဖဲလၢပစးထီၣ်မုၢ်ကၢၢ်န့ၣ် Some Christians struggle with the question, Am I really saved? ပှၤခရံာ်ဖိတနီၤနီၤန့ၣ်နီၤ အဝဲသ့ၣ်တဖၣ်ဂဲၤပျုၢ်ဂဲၤဆှးဝဲဒၣ်လၢတၢ်သံကွၢ်နီၤ အဝဲယပူၤဖျဲးနီၢ်နီၢ်စ့ၢ်ကီးဧါမး. Would Jesus really save a person like me? ကစၢ်ယ့ၣ်ၡူးခရံာ်ကမၤပူၤဖျဲးစ့ၢ်ကီးပှၤဒ်သိးယၤတဂၤအံၤနီၢ်နီၢ်စ့ၢ်ကီးန့ၣ်ဧါ. Yes, Jesus really does save a person like you too. မ့ၢ်နီၤ, ယ့ၣ်ၡူးန့ၣ်နီၤ အဝဲဒၣ် မၤပူၤဖျဲးဝဲဒၣ်ပှၤဒ်သိးနၤစ့ၢ်ကီးနီၢ်နီၢ်န့ၣ်လီၤ. He knows your sins. အဝဲသ့ၣ်ညါဝဲဒၣ်နတၢ်ဒဲးဘးသ့ၣ်တဖၣ်န့ၣ်လီၤ. He is not happy about your sins. အဝဲဒၣ်တသးခုဝဲဒၣ်လၢနတၢ်ဒဲးဘးသ့ၣ်တဖၣ်န့ၣ်ဘၣ်. That's why he died for your sins. လၢတၢ်န့ၣ်အဃိ အဝဲဒၣ်သံဝဲဒၣ်လၢနတၢ်ဒဲးဘးသ့ၣ်တဖၣ်အဂီၢ်န့ၣ်လီၤ. If you believe in Jesus Christ, နမ့ၢ်နာ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် you will be welcomed into Jesus' kingdom. နကဘၣ်တၢ်တူၢ်လိာ်မုာ်နၤလၢကစၢ်ယ့ၣ်ၡူးခရံာ်အဘီအမုၢ်အပူၤန့ၣ်လီၤ. Along with people who are just like you. ဒ်ပှၤသ့ၣ်တဖၣ်လၢအလီၤဂာ်ဒီး ဒ်နၤအသိးန့ၣ်, Tax collectors, ပှၤဃ့သွဲဖိသ့ၣ်တဖၣ်, prostitutes, ပှၤဃဲသဲသ့ၣ်တဖၣ်, gays, ကဲဒၣ်မုၣ်ခွါသ့ၣ်တဖၣ်, ယီၤကစၢ်, မ့ၢ်မဆါသ့ၣ်တဖၣ်, drunkards, ပှၤမဲာ်ဟံးနၤကၤသ့ၣ်တဖၣ်, and terrorists. ဒီးပှၤကဲဝဲဒၣ်လၢပှၤထီဒုၣ်ထီဒါတၢ်သ့ၣ်တဖၣ်, အပှၤမၤတၢထီၣ်တၢလီၤတၢ်သ့ၣ်တဖၣ်. May God change and strengthen our hearts through faith in Jesus Christ. မ်ကစၢ်ယွၤလဲလိာ်ဒီးမၤဆူၣ်ထီၣ်ပသးနီၤ, ခီဖျိလၢတၢ်နာ်ကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်.